အဆိန့ၣ် ယစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ကစၢ်ယွၤပာ်မူပာ်ဂဲၤဒံးယၤ ဟ့ၣ်ဒံးယၤတၢ်ခွဲးတၢ်ယာ်တၢ်ဆၢကတီၢ်သ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤအဘျုးဖှိၣ်န့ၣ်လီၤ. ဒီးခံဘီတဘီန့ၣ် ယစံးဘျုးဘၣ်ယဝဲၢ်သရၣ်ဒိၣ်အလီၢ်သနၢ်ဝဲ ဟ့ၣ်ယၤတၢ်ခွဲးတၢ်ယာ် တၢ်ဆၢကတီၢ်လၢမုၢ်မုၢ်နံၤ ဒ်သိးယကကတိၤတၢ်ဘၣ်ဃးဒီးတၢ်အုၣ်သးအဂ့ၢ်န့ၣ်လီၤ. ဖဲလၢယမၤန့ၢ်တၢ်ကစီၣ်အဆၢကတီၢ်န့ၣ် ယဆိကမိၣ်မ့ၢ်ယဘၣ်စံးကတိၤတၢ်အုၣ်သး တၢ်မနုၤအဂ့ၢ်လဲၣ်ဘၣ်နီၤ. ဒီးမ့ၢ်ဝဲဒၣ်ဒ်အမ့ၢ်မ့ၢ်ဝဲဒၣ်မိၢ်အမုၢ်နံၤအသိးန့ၣ် ယအဲၣ်ဒိးကတိၤတၢ်ဘၣ်ထွဲဒီး မိၢ်တဂၤလၢအဂ့ၢ်ဘၣ်နီၤ, မိၢ်တဂၤအဂ့ၢ်ခီဖျိ ယတၢ်လဲၤခီဖျိအပူၤဘၣ်နီၤ, မိၢ်တဂၤအဂ့ၢ်လၢအမ့ၢ်ယမိၢ် လၢယမၤန့ၢ်ဘၣ်တၢ်ဂံၢ်တၢ်ဘါလၢအဝဲအအိၣ် လၢ မိၢ်တဂၤလၢဟံၣ်ဖိဃီဖိအဂီၢ်န့ၣ် မ့ၢ်ပှၤ မ့ၢ်ပှၤဒ်လဲၣ်စ့လဲၣ်ဘၣ်နီၤ, ဒီးလၢဖိသ့ၣ်တဖၣ်အဂီၢ် လၢဟံၣ်ဖိဃီဖိအဂီၢ် ဒီးလၢ တၢ်လိၣ်တၢ်လဲၤလၢဟံၣ်ဖိဃီဖိအဂီၢ်န့ၣ် အဝဲမ့ၢ်ပှၤဒ်လဲၣ်စ့လဲၣ်တကလုာ်လဲၣ်စ့ၢ်ကီးန့ၣ် ယအဲၣ်ဒိးပာ်ဖျါ လၢယမၤန့ၢ်ဘၣ်တၢ်ဂံၢ်တၢ်ဘါလၢအဝဲအအိၣ်ဒီး ယအဲၣ်ဒိးဟ့ၣ်ခီဟ့ၣ်နီၤလီၤစ့ၢ်ကီးလၢ ဒီပုၢ်ဝဲၢ်သ့ၣ်တဖၣ် လၢပှၤဒိကနၣ်တၢ်ဖိသ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် တနံၤအံၤမ့ၢ်ဝဲဒၣ်မိၢ်မုၢ်နံၤအသိးန့ၣ် ကိးနံၤဒဲးန့ၣ် မ့ၢ်လၢအပူၤကွံာ်ကိးနံၤဒဲးဘၣ်နီၤ, ယဆၢဂ့ၤဆၢဝါယမိၢ် ကိးနံၤဒဲးလီၤ. ဘၣ်ဆၣ်တနံၤအံၤန့ၣ် ယန့ၢ်ဘၣ်တၢ်ခွဲးတၢ်ယာ်လၢယဘၣ် ယကဆၢဂ့ၤဆၢဝါဘၣ် မိၢ်သ့ၣ်တဖၣ် လၢမိၢ်မုၢ်နံၤအဆၢကတီၢ်ဝံၤ ယစံးဘျုးဘၣ်ကစၢ်ယွၤအဘျုးဖှိၣ်န့ၣ်လီၤ. ဒီးယဆၢဂ့ၤဆၢဝါအဖိကိးနံၤဒဲး လၢမိၢ်မုၢ်နံၤန့ၣ် သုကပှဲၤဒီးတၢ်သူၣ်ခုသးခု, တၢ်သူၣ်မံသးမုာ်, သုကပှဲၤဒီးတၢ်အိၣ်ဆူၣ်အိၣ်ချ့, သုကပှဲၤဒီးတၢ်အိၣ်ကဲအိၣ်ခိး, သုကထံၣ်ဘၣ်ဖိလံၤတဖၣ်အတၢ်အိၣ်မူ, သုကထံၣ်ဘၣ်ဖိလံၤတဖၣ်အတၢ်လဲၤတၢ်လဲၤကျဲမုၢ်ကျဲတီ တကးဘၣ်ကစၢ်ယွၤကဆိၣ်ဂ့ၤဘၣ်သုဒိၣ်ဒိၣ်အါအါတကးဒံးဘၣ်, သုကဖုန့ၢ်ဘၣ်ကဒီး မိၢ်အမုၢ်နံၤအဝီတဖၣ်အဝီ အဝီတဖၣ်အဝီန့ၣ် လၢဖိသ့ၣ်တဖၣ်ခဲလၢာ်ခဲဆ့ မ့ၢ်ဖိခွါတဂၤအတၢ်ဆၢဂ့ၤဆၢဝါလၢသုလီၤ. မ်ယွၤဆိၣ်ဂ့ၤသုတဖုတီန့ၣ်တက့ၢ်. ဖဲလၢယအဲၣ်ဒိးပာ်ဖျါ တၢ်လဲၤခီဖျိအဂ့ၢ်န့ၣ်ဒီး ယအဲၣ်ဒိးမၤဘၣ်ထွဲစ့ၢ်ကီး ယတၢ်လဲၤခီဖျိဘၣ်ဃးဒီးယမိၢ်အဂ့ၢ်ဘၣ်နီၤ. တချုးလၢယအဲၣ်ဒိးလဲၤလၢတၢ်အုၣ်သးန့ၣ် ယအဲၣ်ဒိး ဟ့ၣ်ဘါလၢလံာ်စီဆှံဖိ သၢဆၢဘၣ်နီၤ, လံာ်စီဆှံဖိသၢဆၢန့ၣ်လီၤ. ကဲတဆၢန့ၣ် ဖျါဝဲဒၣ်ဖဲ လံာ်တၢ်ကတိၤဒိအဆၢဒိၣ် 3 အဆၢဖိ 8, ယဖိခွါဧၢ, ကနၣ်နပၢ်အသိၣ်တၢ်တက့ၢ်, ဒီးလဲၤသဒၣ်နမိၢ်အသိၣ်က့ၤသီက့ၤတၢ်တက့ၢ်. အဂ့ၢ်ဒ်အံၤ, ကကဲထီၣ်တၢ်အဃံအလၤအခိၣ်ကျီၢ်လၢနခိၣ်အလိၤ, ဒီးဖဲတဝီလၢ နခိၣ်အလိၤလီၤ. ခံတီၤတတီၤန့ၣ် အအံၤမ့ၢ်ဝဲဒၣ် စီၤပၤစီၤၡလိၤမိၤအတၢ်ဟ့ၣ်ဂံၢ်ဘါ ပဝဲလၢအမ့ၢ်ဖိလံၤသ့ၣ်တဖၣ်အဂီၢ်န့ၣ်လီၤ. ခံတီၤတတီၤန့ၣ်မ့ၢ်ဝဲဒၣ် လံာ်အ့းဖ့းစူးအဆၢဒိၣ် 9 အဆၢဖိ 2 ဒီး 3 န့ၣ် ပာ်ဖျါဒ်လဲၣ်န့ၣ်, ယူးယီၣ်နမိၢ်ဒီးနပၢ်တက့ၢ်. တၢ်န့ၣ်မ့ၢ်တၢ်မၤလိာ်အခီၣ်ထံးတဘီလၢအအိၣ်ဒီးတၢ်စံးပာ်လီၤ. တၢ်မၤလိာ်အခီၣ်ထံးတဘီလၢတၢ်စံးပာ်လၢမ့ၢ်တၢ်မနုၤလဲၣ်န့ၣ် ပကမၤလိကဒီး ပကထံၣ်န့ၢ်ကဒီး တၢ်ဂံၢ်တၢ်ဘါလၢလံာ်စီဆှံအတီတဆၢန့ၣ်မ့ၢ်ဝဲဒၣ် လံာ် 2 မိၤၡ့အဆၢဒိၣ် 20 အဆၢဖိ 12, ဒ်သိးနမုၢ်နံၤတဖၣ် ကထီထီၣ်လၢကီၢ်အပူၤလၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်ဒီးနပၢ်တက့ၢ်. အအံၤန့ၣ်မ့ၢ်ဝဲဒၣ် ကစၢ်ယွၤ အတၢ်ကတိၤလၢ တၢ်မၤလိာ်အထံၣ် 10 အခါန့ၣ် အယဲၢ်ဘီတဘီဘၣ်နီၤ, ကစၢ်ယွၤအတၢ်ပာ်လီၤန့ၢ်ပှၤလၢ တၢ်သိၣ်တၢ်သီအခီၣ်ထံးတဘီန့ၣ်လီၤ. ပဘၣ်မ့ၢ်ပှၤလၢအယူးယီၣ်ပမိၢ်ပပၢ်န့ၣ်လီၤ. အဒိၣ်အါဒ်အံၤ တနံၤအံၤမ့ၢ်ဝဲဒၣ်မိၢ်မုၢ်နံၤန့ၣ် ပဘၣ်ယူးယီၣ်ပမိၢ် ဒိၣ်ဒိၣ်အါအါန့ၣ်လီၤ. အအံၤမ့ၢ်တၢ်မၤလိာ်အခီၣ်ထံးတဘီဒီး မ့ၢ်တၢ်ဆိၣ်ဂ့ၤအဒိၣ်ကတၢၢ်န့ၣ်လီၤ. လၢတၢ်သမူတၢ်လဲၤခီဖျိဒ်သိး ပကပိာ်ထီၣ်ဒီထီၣ် ဒ်သိး ပကအိၣ်ကဲအိၣ်ခိးလၢထံကီၢ်လၢကစၢ်ယွၤဟ့ၣ်လီၤပှၤန့ၣ်လီၤ. ပဘၣ်မ့ၢ်ပှၤလၢအယူးယီၣ်ပမိၢ်ဒီးပပၢ်န့ၣ်လီၤ. ယအဲၣ်ဒိးပာ်ဖျါတၢ်လဲၤခီဖျိလၢ ဘၣ်ဃးဒီးဘၣ်ထွဲဒီးယမိၢ်န့ၣ် တၢ်ဂ့ၢ်လၢယမၤန့ၢ်ဘၣ်န့ၣ် တၢ်ဂ့ၢ်အိၣ်ဝဲဒၣ် ပကမၤဖုၣ်ဖိမ့ၢ်နီၤ, အိၣ်ဝဲလွံၢ်ဘီဖိ တၢ်တဘီန့ၣ် တၢ်လၢမိၢ်သ့ၣ်တဖၣ်န့ၣ် မ့ၢ်ပှၤဒ်လဲၣ်ကၢမနုၤလဲၣ်န့ၣ် မ့ၢ်မိၢ်တဖၣ်မ့ၢ်ပှၤလၢအအဲၣ်အဖိအလံၤဒိၣ်မးန့ၣ်လီၤ. အဲၣ်ဝဲဒၣ်ဖးဒိၣ်န့ၣ်လီၤ. အဲၣ်ဝဲဒၣ်ဖးဒိၣ်န့ၣ်လီၤ. ဒီးတုၤလၢပမိၢ်သ့ၣ်တဖၣ်အအိၣ်နီၤ ဖဲလၢဒဲထီၣ်ပှၤ 9 လါအလါ 10 ဝဲန့ၣ် အိၣ်ဖျဲၣ်ထီၣ်ပှၤအဆၢကတီၢ်န့ၣ် ပှၤလၢအတူၢ်လိာ်ပှၤလၢတၢ်န့ၢ်ကမှံအဆိကတၢၢ်န့ၣ် မ့ၢ်ဝဲဒၣ်ပမိၢ်န့ၣ်လီၤ. လၢယတၢ်အိၣ်မူအပူၤန့ၣ် လၢပဖိသၣ်အခါမ့ၢ်နီၤ ပ ဘိန့ၣ် သ့အဲၣ်ပှၤလီၤ, သ့ကရုၢ်ၡါပှၤလီၤ. ဘၣ်ဆၣ်န့ၣ် မ့ၢ်တုၤလၢလါအ့ဖြ့ၣ်အဆၢကတီၢ်ဒီး မူခိၣ်စူၤအဆၢကတီၢ်အသိးဒီး အမိၢ်န့ၣ်ဘၣ်ယိၣ်ဝဲဒၣ် လၢပကဆါအီၤနီၤ. ဘၣ်ဆၣ်ဖဲန့ၣ်ဆၢကတီၢ်န့ၣ် တၢ်လီၢ်တၢ်ကျဲသ့ၣ်တဖၣ်ဒီး တမ့ၢ်ဒ်သိးခဲအံၤဘၣ်မ့ၢ်နီၤ, သ့ၣ်ဒိၣ်ဝးထီသ့ၣ်တဖၣ်အိၣ်, ဒီးတၢ်ကူၣ်သ့စ့ၢ်ကီး လဲၤထီၣ်လဲၤထီအါအါကလဲာ်ဘၣ်စ့ၢ်ကီးန့ၣ် ဘၣ်ဘၣ်ဘၣ်ယိၣ်ဒၣ်လၢတၢ်ဆူးတၢ်ဆါအဂီၢ်အဃိန့ၣ် ဘၣ်ယိၣ်ဒၣ်လၢတၢ်ဆူးတၢ်ဆါလၢ ပဝဲပဒီပုၢ်ဝဲၢ်တဂၤ ဒီးတုၤမ့ၢ် 5 လါဘၣ်အီၤနီၤ, မ့ၢ်လါမ့ၤ တချုးအလဲၤဝဲန့ၣ် အဝဲဆဲးလီၤပ့ၤကီၢ် လၢပဝဲဒီပုၢ်ဝဲၢ်တဂၤန့ၣ် ပဘၣ်အိၣ်လၢပ့ၤကီၢ်ညါလီၤ. ပဘၣ်ဟးထီၣ်တၢ်ချၢတန့ၢ်ဘၣ်, ပဘၣ်မူခိၣ်စူၤ ဒီးတန့ၢ်အသိးန့ၣ် ပဟးထီၣ်တၢ်ချၢတန့ၢ်ဘၣ်, ပဘၣ်အိၣ်လၢပ့ၤကီၢ်ပူၤ. ဘၣ်ဆၣ်ဒီး အဝဲဘၣ်ယိၣ်ဒၣ် လၢတၢ်ဃၣ်ကအံၤပှၤ, တၢ်ဃၣ်မ့ၢ်အံၤပှၤဒီး ပကဘၣ်တၢ်ဆူးတၢ်ဆါ ဒီးတန့ၢ်အသိးလီၤနီၤ, ဖဲလၢပာ်ဝဲပ့ၤကီၢ်ပူၤန့ၣ် ပအိၣ်တတုၤလၢ 5 တီၤ 6 တီၤဒၣ်လဲာ်န့ၣ် ပဘၣ်အိၣ်လၢပ့ၤကီၢ်ပူၤညါလီၤ. ဒီးသရၣ်မုၣ်သ့ၣ်တဖၣ်န့ၣ် မ့ၢ်ဟဲသိၣ်လိပှၤန့ၣ် ဖဲလၢပအိၣ် 5 တီၤ 6 တီၤမ့ၢ်နီၤ, သရၣ်မုၣ်သ့ၣ်တဖၣ်မ့ၢ်ဟဲသိၣ်လိပှၤန့ၣ် ဘၣ်ဝဲနုာ်လၢပ့ၤကီၢ်ပူၤ, ဘၣ်သိၣ်လိပှၤလၢပ့ၤကီၢ်ပူၤညါလီၤ. သိၣ်လိပှၤလၢတၢ်ချၢန့ၣ် ပမိၢ်န့ၣ် တကးဝဲဒၣ်ဘၣ်. သရၣ်မုၣ်ဝံသးစူၤ နကသိၣ်လိန့ၢ်ပှၤလၢပ့ၤကီၢ်ပူၤ တနံၤကစီဒီး တဲလိာ်သးဒီးသရၣ်မုၣ်စ့ၢ်ကီးတူၢ်လိာ်ဝဲဒၣ် ဒီး အဲၣ်ဒိးပာ်ဖျါတၢ်မိၢ်သ့ၣ်တဖၣ်န့ၣ် အဲၣ်ဝဲဒၣ်ပဝဲဖိလံၤသ့ၣ်တဖၣ်ဒိၣ်မး, ဒ်သိးပသုတဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ပသု ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤ, ဖဲလၢပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲတုၤဒၣ်လဲာ် တၢ်ကိၢ်တၢ်ဂီၤတုၤဒၣ်လဲာ် ဘၣ်ထွဲဒီး တၢ်ကီတၢ်ခဲတုၤဒၣ်လဲာ် ဘၣ်ထွဲဒီးတၢ်ကီတၢ်ခဲလၢဟဲဘၣ်အီၤသ့ၣ်တဖၣ်န့ၣ်, ဟဲဘၣ်အီၤသ့ၣ်တဖၣ်န့ၣ် အဝဲသ့ၣ် လၢပခိန့ၣ် အဝဲသ့ၣ် ဟ့ၣ်လီၤအသး တုၤဒၣ်လဲာ် တၢ်တမူဒၣ်လဲာ်န့ၣ် ကဟ့ၣ်ဝဲဒၣ်န့ၣ် တမ့ၢ်တၢ်ကီတၢ်ခဲလၢအဂီၢ်ဘၣ်နီၤ. ဘၣ်ဆၣ်ပှၤလၢယထံၣ်ဘၣ်ဒ်လဲၣ်ဆိုတော့ ဖဲလၢအပူၤကွံာ် ဖဲလၢအပူၤကွံာ် အနံၣ် 10 ပဘျဲၣ်ဖိအီၤနီၤ, ဖဲန့ၣ်ဆၢကတီၢ်န့ၣ် ယဝဲၢ်အခွါအဒိၣ်ကတၢၢ် မ့ၢ်ဝဲဒၣ် ဆၣ်ဖိ, ဖိဆၣ်ဖိမ့ၢ်နီၤ. အဝဲနီၢ်ကစၢ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် အူတဲပီး, အူတဲပီးအဆၢကတီၢ်မ့ၢ်နီၤ, အူတဲပီးအဆၢကတီၢ်န့ၣ် အဝဲဘၣ်ကွၢ်ဆၢၣ်မဲာ်လီၤ အန့ၣ်မ့ၢ်နီၤ, နံၣ်တနံၣ်ဂၢၢ်တနံၣ် ဃၣ်အသးလၢတနံၣ်လံတနံၣ်ဝဲန့ၣ် ယမိၢ်န့ၣ် ယမိၢ်န့ၣ်ပျးယၤခါလီၤ. ဘၣ်မၤဝဲဒၣ်ဒ်လဲၣ်, ဖိတဂၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဆၢဒီး အဝဲ ဖဲလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအဆၢကတီၢ်န့ၣ် တမ့ၢ်စ့ၢ်ကီးလၢမုၢ်လၢအဂီၢ်ဆၢကတီၢ်ဘၣ်. လၢမုၢ်နၤခီ အနၣ်ရံၣ် 10 အဘျဲၣ်ဒီး အနၣ်ရံၣ် 10 ဘျဲၣ်ဖဲန့ၣ်စ့ၢ်ကီး တၢ်ကီတၢ်ခဲ, ဘၣ်ဆၣ် ပမ့ၢ်ဝဲဒၣ်တၢ်ကီတၢ်ခဲန့ၣ်စ့ၢ်ကီး ဆိဒီးလဲၣ်န့ၣ် ဖဲန့ၣ်ဆၢကတီၢ်န့ၣ် ဖဲန့ၣ်ဆၢကတီၢ်န့ၣ် ထံကီၢ် တၢ်ဘူၣ်တၢ်ဘါ တပူၤတၢ်တပူၤန့ၣ်အိၣ်ဒီး တၢ်ကလုာ်တဘူၣ်ဆိဒီးန့ၣ် တၢ်ပာ်လီၤတၢ်ကလုၢ်လၢ မုၢ်နၤခီ 9 နၣ်ရံၣ်အလီၢ်ခံန့ၣ် ပဟးထီၣ်တန့ၢ်ဘၣ်. ပှၤလၢဟးထီၣ်န့ၣ် ကဘၣ်တၢ်ကီတၢ်ခဲ ဒီးဘၣ်ဒိတၢ်လဲာ် တဘျီ ပှၤမ့ၢ် တသ့ဂၤန့ၣ် ပှၤခးအီၤသ့မ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ်ဘၣ် နဝဲၢ်ခွါမ့ၢ် အအူဖဲဆါထီၣ် အိၣ်တသ့အိၣ်တဘၣ်လၢၤဘၣ်, ဘၣ်မၤဝဲဒၣ်ဒ်လဲၣ်တသ့ၣ်ညါလၢၤဘၣ်. ဘၣ်ဆၣ်သနာ်က့န့ၣ် ဖဲန့ၣ်ဆၢကတီၢ်ယမိၢ်န့ၣ် အဝဲ ဟံးထီၣ်အတၢ်မံဖိတဖျၢၣ် ဒီး လဲၤဃ့အီၤတၢ်အကူအညီဖိလၢ ပှၤပိာ်ခွါအိၣ်လၢ န့ၣ်မ့ၢ်နီၤ, ပိာ်ခွါတဂၤလၢကလဲၤဆှၢအီၤ လၢအဝဲကလဲၤမၤဝဲဒၣ်သိလ့ၣ်အဂီၢ်မ့ၢ်နီၤ. ဘၣ်ဆၣ်ပှၤလၢပိာ်အခံတဘူၣ်နီတဂၤဘၣ်. ပှၤလၢပိာ်အခံတဘူၣ်နီတဂၤဘၣ်. ဘၣ်ဆၣ်န့ၣ် ဘၣ်ယိၣ်ဘၣ်ဘီဒၣ်လၢ တၢ်ကီတၢ်ခဲကဘၣ် ပှၤကဘၣ်အီၤအဃိသတးန့ၣ် ပှၤလၢပိာ်အခံတဘူၣ်ဘၣ်. ဒီးဖဲန့ၣ်ဆၢကတီၢ်န့ၣ် အဝဲတဲဒၣ် ဒ့မုၣ်ဧၢ, အဝဲ န့ၣ် ယညါမဲ, ယညါမဲ, ဒ့မုၣ်ဧၢ ဝံသးစူၤပိာ်အီၤယခံလီၤ. ယနာ်က့ လၢတၢ်ဖံးတၢ်မၤနာ်က့ လၢယဖိအဂီၢ်န့ၣ် ယလီၤ ပှၤမ့ၢ်ခးနၤ, ပှၤမ့ၢ်ခးန့ၢ်ယၤ, ပှၤမ့ၢ်မၤအဲၣ်မၤနးယၤနာ်က့ အဒိၣ်ဒိၣ်ဘၣ်. ယကတူၢ်တၢ်တဂီၤလီၤ. ဘၣ်ဆၣ်ပိာ်အီၤယခံမ့ၢ်နီၤ ဝံသးစူၤ, ဒီးယမုၢ်နၤန့ၣ် ပိာ်ထီၣ်ယမိၢ်ခံဒီး အဝဲသ့ၣ် လၢတၢ်ခံကျါန့ၣ်ဃ့လီၤ, လၢဃ့လီၤ လၢဃ့ ထံတၢ်မၤစၢၤလၢ ပှၤလၢအသိလ့ၣ်အိၣ်တဖၣ်မ့ၢ်နီၤ, ဒီးကစၢ်ယွၤအကလုၢ်ကထါဒီး ကစၢ်ယွၤကတဲာ်ကတီၤတၢ်လၢသိလ့ၣ် လၢပတံဖးလၢနီၢ်ကစၢ်ဒၣ်ဝဲ ဖဲလၢယမိၢ်လၢဃ့တၢ်မၤစၢၤအဆၢကတီၢ်ဒီး အဝဲ မၤဝဲဒၣ်ချံချံ ဒီးမၤဝဲဒၣ်ချံချံဒီး ကတဲာ်ကတီၤအသိလ့ၣ်ဒီး ဆှၢဝဲဒၣ် ယဝဲၢ်ဆူတၢ်ဆါဟံၣ်, ဒီးပတဲတၢ်အပူၤဒီး တၢ်ခဲလၢာ်စ့ၢ်ပာ်လီၤဘၣ်ဆၣ်ဒီး တၢ်ကီတၢ်ခဲခဲလၢာ်စ့ၢ်ပာ်လီၤဘၣ်ဆၣ်, အယံၤမ့ၢ် ယအဲၣ်ဒိးတဲဖျါဖိတဂၤမ့ၢ်နီၤ, ဒီးဒ်န့ၣ်အသိးန့ၣ် ယမိၢ်န့ၣ်တဘျီဃီန့ၣ်တဲဝဲဒၣ် ဖိခွါဒိၣ်စၢ်ဖိဧၢ, တၢ်လၢနတံဖးလၢန့ၣ် အဘျုးအဖှိၣ်လၢနဖီခိၣ် ဘၣ်သုသးပ့ၤနီၣ် နတံ ဖးလၢအဘျုးအဖှိၣ်တဂ့ၤ. ယစံးဘျုးဘၣ်စ့ၢ်ကီးအတံၤလၢဖဲန့ၣ်အဆၢကတီၢ်န့ၣ် မ့ၢ်ပှၤတဂၤလၢ တသူၣ်ဆၢသူၣ်ကတီၢ်ဘၣ် လၢပလိၣ်ဘၣ်တၢ်မၤစၢၤအဆၢကတီၢ်န့ၣ် မၤစၢၤပှၤတၢ်စံးဘျုးဘၣ်အတံၤဒိၣ်မး ဒီးမ်ကဆိၣ်ဂ့ၤအတံၤတထူၣ်တီၤန့ၣ်တက့ၢ်. ယအဲၣ်ဒိးပာ်ဖျါတၢ်မနုၤစ့ၢ်ကီး မိၢ်သ့ၣ်တဖၣ် လၢအဲၣ်ပှၤတကးဒံးဘၣ်နီၤ လၢတၢ်ကိၢ်တၢ်ဂီၤအဆၢကတီၢ် လၢတၢ်ကီတၢ်ခဲစ့ၢ်ကီး လၢတၢ်ကိၢ်တၢ်ဂီၤတုၤဒၣ်လဲာ် လၢကဘၣ်ပှၤသ့ၣ်တဖၣ်န့ၣ် အဝဲသ့ၣ်တြီဆၢဃာ်အသး တြီဆၢဃာ်အသး လၢပဝဲဖိလံၤသ့ၣ်တဖၣ်အဂီၢ် အဲၣ်ပှၤ အဲၣ်ပှၤဒိၣ်ပှၤန့ၣ်လီၤ. တုၤဒၣ်လဲာ်အကဟ့ၣ်လီၤအသးသမူဒၣ်လဲာ်န့ၣ် တမ့ၢ်တၢ်ကီတၢ်ခဲလၢအဂီၢ်ဘၣ်. အအံၤမ့ၢ်တၢ်တဲတဘီလၢယမါန့ၣ်ဒီး ယတၢ်လဲၤခီဖျိလၢမိၢ်တဂၤအအိၣ်ဘၣ်နီၤ. ဒ်န့ၣ်အသိး ခံဘီတဘီန့ၣ် မိၢ်သ့ၣ်တဖၣ်န့ၣ် မ့ၢ်မိၢ်သ့ၣ်တဖၣ်လၢမၤလၢပှဲၤအမူအဒါလၢဟံၣ်ဃီအပူၤဘၣ်နီၤ. မူဒါသ့ၣ်တဖၣ်မၤလၢမၤဝဲဒၣ်လၢလၢပှဲၤပှဲၤလီၤ. ဖဲလၢပပၢ်သ့ၣ်တဖၣ်လဲၤဖံးလဲၤမၤတၢ်အဆၢကတီၢ်န့ၣ် ပမိၢ်သ့ၣ်တဖၣ်န့ၣ် အိၣ်တ့ၢ်လၢဟံၣ်, ပမိၢ်န့ၣ်အိၣ်တ့ၢ်လၢဟံၣ်, ဘၣ်ဆၣ်နာ်က့န့ၣ် ပပၢ်န့ၣ်တလိၣ်ကွၢ်က့ၤအလီၢ်ခံဘၣ်. ဘၣ်ဃးဒီးဖိလံၤသ့ၣ်တဖၣ် တနံၤဘၣ်တနံၤတၢ်အီၣ်တၢ်အီဧါ, တနံၤဘၣ်တနံၤတၢ်ကူတၢ်ကၤဧါ, တနံၤဘၣ်တနံၤတၢ်ကူတၢ်သိးဧါန့ၣ် တလိၣ်လၢ ပၢ်န့ၣ်ကွၢ်က့ၤအလီၢ်ခံနီတစဲးဘၣ်. မ့ၢ်တဲလီၤပယီၤကျိာ် နှောင့်ရှက်တီးစရာ လုံးဝမလိုဘူး. စားဝတ်နေရေး အနောက်နဲ့ပတ်သက်တဲ့ စားဝတ်နေရေးအစပေါ့နော်၊ စားဝတ်နေရေးနဲ့ပတ်သက်တဲ့ အိမ်တွင်းလိုအပ်မှုမှန်သမျှ အမေက အဖေလှည့်ကြည့်စရာမလိုလောက်အောင် ပြင်ဆင်ပေးတယ်. အဲၣ်ဒိးတဲတမံၤဘၣ်နီၤ အခီပညီ, ဒီးမ့မ့ၢ်ကွၢ်ဒ်လဲၣ်န့ၣ် ဖဲလၢ ပဖိသၣ်တုၤလၢပဒိၣ်ထီၣ်ဆူလီၤ ပမိၢ်န့ၣ် အဝဲန့ၣ်ဘၣ်ဃးဒီးတၢ်အီၣ်တၢ်အီန့ၣ် ဥပမာ တၢ်လၢ ဒ်သိး ခူသၣ်ဆူၣ်နီၤ, ခူသၣ်ဆူၣ်ဒ်သိးတနံၤန့ၣ် ပအီၣ်ခူသၣ်လဲၣ်ထဲလဲၣ် မ့မ့ၢ်လဲၤလီၤ အထဲ 10 ယၤ အထဲ 20 ယၤ အထဲ 30 ယၤန့ၣ် အထဲ 30 ယၤန့ၣ် ယမိၢ်န့ၣ်ပှ့ၤဃာ်ဝဲဒၣ် တဘျီဃီတကးဒံးဘၣ် ပှ့ၤဃာ်ဒၣ်အပိာ်, ဘၣ်မ့ၢ်ပှ့ၤဃာ်ဒၣ်အပိာ်လဲၣ်ဆိုတော့န့ၣ် ယမိၢ်န့ၣ် သ့ၣ်အဲၣ်ဝဲတမှံၤနီၤ, ပှၤမ့ၢ်ဟဲလၢထးခီလၢ်ခီမူၤ ပှၤမ့ၢ်ဟဲလၢမူၤထီၣ်မူၤနံၤမူၤန့ၣ် အဝဲမ့ၢ်ဟဲန့ၣ် ဘၣ်အီၣ်မ့ၤ အဝဲဖီအီၣ်ယီၤမ့ၤ ဖီအီၣ်ယီၤတၢ်ဘံဘံဘၣ် ဘၣ်က့ၤဝဲဒၣ် ဒ်န့ၣ်အသိး အဝဲမ့ၢ်အိၣ်တဆူၣ်န့ၣ် တလိၣ်လၢအလဲၤဝဲဒၣ်လၢစ့ဘၣ်, န့ၣ်စ့ၢ်ကီးန့ၣ် က့ၤမးစ့မ့ၢ်နီၤ, က့ၤမးစ့တလိၣ်လၢလဲၤဝဲဒၣ်ဘၣ်. ဘၣ်ဆၣ်န့ၣ် ဝၤဆါတၢ်ဖိသ့ၣ်တဖၣ်မ့ၢ်နီၤ အဝဲသ့ၣ်ညါဝဲဒၣ်အမိၢ်, အမိၢ်န့ၣ်မ့ၢ်ပှၤလၢ အဲၣ်ဝၤတမှံၤစ့ၢ်ကီးနီၤ, ပှၤမ့ၢ်ဟဲလၢ ပှၤမ့ၢ်ဟဲဆါတၢ်န့ၣ် အဝဲစံးဝဲဒၣ်န့ၣ် အဝဲမ့ၢ်အိၣ်တဆူၣ်နာ်က့န့ၣ် တလိၣ်လၢအလဲၤစ့ဘၣ်, ပှၤ ပယီၤမုၣ်ဖိသ့ၣ်တဖၣ် ပှၤလၢအဆါဖိသ့ၣ်တဖၣ် ဟဲဒီးဟဲဆါတၢ်လၢဟံၣ်ဖီခိၣ် တုၤလၢအမံလီၤအကပၤ, ဟဲဆါတၢ်လၢတုၤလၢအမံလီၤအကပၤဘၣ်နီၤ, ဒီးအဝဲန့ၣ်တပျဲက့ၤဝဲဒၣ်ဘၣ်, ကဲ တမ့ၢ်အီၣ်တၢ်မ့ၢ်ယၤ မ့ၢ်အီၣ်တၢ်မ့ၢ်န့ၣ်အီၣ် ဖံးဝဲက့ၤ ဒ်သိးမ့ၢ်နီၤ, မ့ၢ်ပှၤလၢအဲၣ်သူၣ်အဲၣ်တမှံၤ, တကးဒံးဘၣ်လၢတၢ်အီၣ်တၢ်အီဒ်သိး ယအဲၣ်ဒိးတဲလၢ ကတဲာ်ကတီၤတၢ်အီၣ်တၢ်အီခဲလၢာ်ခဲဆ့မ့ၢ်နီၤ, ဒီးလၢမ့ၢ်ဒ်သိး တၢ်ဖံးတၢ်ညၣ်န့ၣ် ပှ့ၤဃာ်ဝဲဒၣ်အဆၣ်ပဲာ်လီၤ, အဆၣ်ပဲာ်လီၤ ပှ့ၤဃာ်ဝဲဒၣ်ဖးအါကံ တလိၣ်လၢ အန့ၣ် ပှၤမ့ၢ်ဟဲအဆၢကတီၢ်မး တလိၣ်လၢဟးပှ့ၤဝဲဒၣ်ဘၣ်, ပာ်ဝဲဒၣ်အဆင်သင့်လီၤ, ဒီးညၣ်အူဒ်သိးညၣ်ဖိသ့ၣ်တဖၣ်န့ၣ် ပာ်ပှ့ၤဝဲဒၣ်အဆင်သင့်လီၤ. ဒ်န့ၣ်အသိးလၢတၢ်ကူတၢ်ကၤစ့ၢ်ကီး ဖဲလၢ ဒ်သိး ဈေးရောင်းပွဲတို့နီၤ, ဖဲလၢဈေးရောင်းပွဲတို့န့ၣ် အဝဲလဲၤကိးပှၤ, ဒီးလဲၤကိးပှၤ လဲၤတိုင်းကွၢ်မ့ၢ်နီၤ, အီၣ်တဘ့ၣ်န့ၣ် ပာ်အီၤယဖိခွါ ပာ်အီၤယဖိမုၣ်ဧါ, ပှ့ၤဝဲမ့ၢ်နီၤ, တၢ်ကူတၢ်ကၤစ့ၢ်ကီး တလိၣ်လၢ ပပှ့ၤလၢပကစၢ်နီၤ, အဝဲပှ့ၤဝဲခဲလၢာ်ခဲဆ့လီၤ. တုၤလၢပဒိၣ်ထီၣ်တစုဘၣ်နီၤ, ဖိခွါနကယၤ နမ့ၢ်ကယၤ ပှၤမ့ၢ်ဆါန့ၣ် အဝဲပှ့ၤဃာ်ဝဲပှၤ ဒ်သိးမ့ၢ်နီၤ, ဒ်န့ၣ်အသိး လၢအန့ၣ် တၢ်ပီးတၢ်လီ ဒ်သိးဟံၣ်ဃီတၢ်ပီးတၢ်လီသ့ၣ်တဖၣ် ဒ်သိးခွါဧိၤတပၢၤဧိၤတၢ်သ့ၣ်တဖၣ်န့ၣ် တလိၣ်လၢ မ့ၢ်လိၣ်ဆၢကတီၢ်မး ဒ်သိးပမ့ၢ်ဘူၣ်ထီၣ်ဘါထီၣ်အဆၢကတီၢ်န့ၣ် ပဘၣ်ဟးငါဝဲနီတၢ်နီၤ. ယမိၢ်န့ၣ်တလိၣ်လၢပှၤဟးငါဝဲနီတၢ်နီၤ, ဘၣ်ဆၣ်န့ၣ် အဝဲန့ၣ် တုၤမ့ၢ် လွတ်လပ်ရေးပွဲမ့ၢ်ဘၣ်န့ၣ် အဝဲလဲၤဒီးလၢ လဲၤငါဒီး စက်ကားတခိၣ် အဝဲလဲၤပှ့ၤတၢ်, အဝဲမ့ၢ်ပှ့ၤတၢ်တဘျီန့ၣ်ပှ့ၤတၢ်ဖးအါကံလီၤ. ဒီးတၢ်ပီးတၢ်လီန့ၣ်ဒီးခီဝဲန့ၣ် အန့ၣ်တၢ်န့ၣ် လၢပဟံၣ်န့ၣ်မ့ၢ်နီၤ, ပမ့ၢ်ပဘါတၢ်တနံၤတဘျီ တၢ်စံးဘျုးစံးဖှိၣ်တၢ်ဘျီန့ၣ် တလိၣ်လၢပဟးငါဝဲခွါဘၣ်, ပဟးငါပှၤတပၢၤဘၣ်နီၤ, တၢ်အိၣ်ခဲလၢာ်အပံၤလီၤ. တၢ်မ့ၢ်ဒၣ် အဝဲတၢ်ကတဲာ်ကတီၤ မိၢ်တဂၤအတၢ်ကတဲာ်ကတီၤလၢဟံၣ်ဖိဃီဖိ တၢ်ဒံးဘၣ်နီၤ, လၢကျိၣ်စူစ့ၢ်ကီး မ့ၢ်ပှၤလၢအသ့ၣ်မၤစၢၤပှၤနီၤ, မ့ၢ်ပှၤလၢအသ့ၣ်အဲၣ်ဝဲပဖိယာ်ဖိ, မ့ၢ်ပှၤလၢအသ့ၣ်အဲၣ်ဝဲလၢဘၣ်ကီဘၣ်ခဲပှၤနီၤ. ဘၣ်ဆၣ်သနာ်က့န့ၣ် ဒ်သိးပပၢ်န့ၣ် မ့ၢ်ပှၤလၢအမၤကဆှီအတၢ်မၤအသိးန့ၣ်မ့ၢ်နီၤ, တၢ်လၢပဝဲစ့ၢ်ကီးမ့ၢ်ပှၤမၤကဆှီ, ပပၢ်န့ၣ်မ့ၢ်ပှၤမၤကဆှီတၢ်မၤစၢၤန့ၣ် တနံၤမးန့ၣ် ပှၤထုးထီၣ်စ့ၢ်ကီးတဘျီခံဘျီစ့ၢ်ကီး ပထံၣ်ဘၣ်အသိးလၢတဘျီခံဘျီလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ယဲယမိၢ်န့ၣ် လၢတၢ်အဘၢၣ်စၢၤဖဲန့ၣ် ဒ်သိး တၢ်မ့ၢ်တူၢ်မ့ၢ်လဲၤဆၢကတီၢ်န့ၣ် ဒီးပတူၢ်ပသ့အဂီၢ်န့ၣ် အဝဲန့ၣ်လၢ အန့ၣ်မ့ၢ်နီၤ ဖဲလၢပှၤမ့ၢ်ဖုဒီးတူၢ်အဆၢကတီၢ်န့ၣ်မ့ၢ်နီၤ အဝဲပှၤဃာ်ဝဲဒၣ်ညၣ်အိၣ် ဒီးအပီၢ် 10 20 ဒီးညၣ်ဃ့ဖိန့ၣ်ဒီး ယသ့ၣ်နီၣ်ထီၣ်မ့ၢ်နီၤ ဖဲလၢပမၤခရံာ်ဆၢကတီၢ်န့ၣ် ယၤန့ၣ် ယမိၢ်န့ၣ် ပဟးဆါ ညၣ်ကိၣ်အဃ့ ဒီးတၢ်လၢအန့ၣ်သ့ၣ်တဖၣ်န့ၣ် ပပာ်ဖှိၣ်လၢဟံၣ်ဃီတၢ်လိၣ်တၢ်လဲသ့ၣ်တဖၣ်အဂီၢ်နီၤ. ဒီးယထံၣ်ဘၣ် တၢ်လၢမိၢ်သ့ၣ်တဖၣ် တမ့ၢ်လၢယမိၢ်ဘၣ်နီၤ မိၢ်ခဲလၢာ်ကီသ့မံဘၣ်လီၤ. အဝဲသ့ၣ်တဖၣ်န့ၣ် လၢဟံၣ်ဃီတၢ်ပီးတၢ်လီ ဖိလံၤသ့ၣ်တဖၣ်တၢ်လိၣ်တၢ်လဲအဂီၢ်န့ၣ် အဝဲသ့ၣ် ဒီးပှၤသ့ၣ်တဖၣ်အတၢ်လိၣ် ပှၤသ့ၣ်တဖၣ်မုၢ်တစိၤန့ၣ် ပှၤမုၢ်ဆါတနံၤ ပှၤမၤဝဲဒၣ်တနံၤန့ၣ် အဝဲသ့ၣ်တဖၣ်န့ၣ် ကတဲာ်ကတီၤတၢ် ဒီးမၤဝဲဒၣ်အဂ့ၤကတၢၢ်လၢဟံၣ်ဃီတၢ်လိၣ်တၢ်လဲသ့ၣ်တဖၣ်န့ၣ် မၤဝဲဒၣ်အဂ့ၤကတၢၢ်လီၤ. အန့ၣ်တၢ်န့ၣ် ယမၤန့ၢ်ဘၣ်တၢ်သူၣ်ထံၣ်ဘီဒံဘီလၢမ့ၢ်ဝဲဒၣ် တၢ်လၢမိၢ်သ့ၣ်တဖၣ်န့ၣ် လၢဟံၣ်ဃီတၢ်လိၣ်တၢ်လဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ မၤဝဲဒၣ်အဂ့ၤကတၢၢ်လီၤ. ဒီးသၢဘီတဘီန့ၣ် တၢ်လၢမိၢ်သ့ၣ်တဖၣ်န့ၣ် အဲၣ်ဒိးထံၣ်ဖိလံၤသ့ၣ်တဖၣ်အတၢ်လဲၤတၢ်လဲၤကျဲမ့ၢ်ကျဲတီ, ဒီးအဲၣ်ဒိးထံၣ်ဖိလံၤသ့ၣ်တဖၣ်လၢ မၤန့ၢ်တၢ်ကူၣ်ဘၣ်ကူၣ်သ့လီၤ. ဒီးယဖဲလၢပဖိသၣ်ခါန့ၣ် ဖဲလၢယဖိသၣ်ခါန့ၣ် ပမိၢ်န့ၣ်သိၣ်လိပှၤ, သိၣ်လိပှၤတၢ်မနုၤလဲၣ်ဆိုတော့န့ၣ် လၢပဖိသၣ်န့ၣ် ပထီၣ်တုၤလဲၣ်ဒၣ် တုၤလၢ ပထီၣ်ယူၤထီၣ်အထံမ့ၢ်နီၤ, တလိၣ်လၢ ပထီၣ်အန့ၣ်မ့ၢ်နီၤ, တလိၣ်လၢပထီၣ် tuition ဘၣ်. ဘၣ်ဆၣ်ပမိၢ်န့ၣ် မၤလိပှၤလၢသူၣ်ငၢ်ဒါ တုၤလၢယူၤထီၣ်န့ၣ် အဝဲန့ၣ်မၤဝဲဒၣ်လံာ်သ့ၣ်တဖၣ်န့ၣ် မၤဝဲဒၣ် ဘၣ်ဝဲဒၣ်န့ၣ် သိၣ်လိပှၤလၢအကစၢ်ခိၣ်ဒၣ် နမ့ၢ်ဖးလံာ်, နမ့ၢ်လဲၤဖးလံာ်မ့ၢ်နီၤ, နမ့ၢ်ဖးလံာ်မ့ၢ် နမ့ၢ်လဲၤဖးလံာ်လၢအဝဲ နမ့ၢ်လဲၤဖးလံာ်အဒိၣ်လၢအဝဲအအိၣ်န့ၣ် နမၤဖးလံာ်တလီၢ်န့ၣ် အံၣ်ဒံၣ်မယ့မစၢ်နမၤဖး, မ့ၢ်လီၤတၢ်တၢၢ်န့ၣ် နမၤက့ၤဖးလံာ်အစၢ်လီၤ. ဒီးဖးလံာ်ဒ်ဝံၤန့ၣ် အဝဲ ဒုးဖးယၤလံာ်ဒ်ဝံၤန့ၣ် အဝဲ ယကွဲးလံာ်, ယဖးလံာ်မ့ၢ်ဘျီဃီန့ၣ် တမ့ၢ်ယကွဲး, ဒ်သိးယသုတတၢ်ပ့ၤနီၣ်လီၤ. ဒီးတၢ်လၢ တတၢ်ပ့ၤနီၣ်တၢ်လၢအပှ့ၤတခါလၢအဝဲသိၣ်လိပှၤတၢ် တကဲးကၢ်ဘၣ်နီၤ, တၢ်တခါန့ၣ်မ့ၢ်တၢ်မနုၤလဲၣ်ဆိုတော့ ပမူလၢတၢ်အဆၢကတီၢ်န့ၣ် ပသိၣ်လိပှၤညၣ်အဂ့ၢ် တၢ်လၢညၣ်အဂ့ၢ်န့ၣ်မ့ၢ်နီၤ, ယမိၢ်န့ၣ် သိၣ်လိပှၤတၢ်တကဲးကၢ်ထဲလဲၣ်ဆိုတော့ တၢ်လၢညၣ်တဘ့ၣ်န့ၣ် အမဲာ်ချံန့ၣ်အိၣ်ဖဲလဲၣ်, ဖဲန့ၣ်ဆၢကတီၢ်န့ၣ် ပတမ့ၢ်လၢပှၤလၢအသ့ၣ်ညါတၢ်လီၤတံၢ်လီၤဆဲးသ့ၣ်တဖၣ် ပှၤလၢယမိၢ်န့ၣ်သိၣ်လိပှၤ ဒ်သိးညၣ်န့ၣ် အမဲာ်ချံအိၣ်ဖဲလဲၣ်, အကိာ်ပူၤန့ၣ်အိၣ်ဖဲလဲၣ်, အပဟဲန့ၣ်အိၣ်ဖဲလဲၣ်, မ့ၢ်တုၤလၢအပဟဲန့ၣ် အဝဲဒဲလီၤပှၤအတၢ်နါပှၤ အပဟဲန့ၣ်အိၣ်ဖဲအံၤ, အပဟဲန့ၣ်အိၣ်ဖဲအံၤ, ပတတၢ်ပ့ၤနီၣ်ဘၣ်နီၤ, အပဟဲန့ၣ်အိၣ်ဖဲအံၤ, ဒီး အကၠီယိဆူတီၢ်န့ၣ် မၤပျးဝဲလၢ အကၠီယိဆူတီၢ်န့ၣ်အိၣ်ဖဲအံၤ ဖဲအံၤ မၤပျးဝဲ, မ့ၢ်တုၤလၢအမဲာ်ချံန့ၣ်, မ့ၢ်တုၤလၢအမဲာ်ချံန့ၣ် မၤပျးဝဲ အမဲာ်အခံဖိ, မၤဟူပျးဝဲအမဲာ်အခံဖိဝဲနီၤ, ဒီး ဘၣ်ဃးဒီးညၣ်အဂ့ၢ်န့ၣ် တလိၣ်လၢ ပဆိကမိၣ်တၢ် ညၣ်အဂ့ၢ် ပဖးလံာ်ညၣ်အါဘၣ်, အဝဲတဲပျးဝဲတဘျီဃီန့ၣ် ပနၢ်ပၢၢ်တဘျီဃီလီၤ. အဲၣ်ဒိးတဲလၢ လၢတၢ်ကူၣ်ဘၣ်ကူၣ်သ့စ့ၢ်ကီး မ့ၢ်ပှၤလၢ မ့ၢ်ပှၤလၢအန့ၣ်မ့ၢ်နီၤ, မ့ၢ်ပှၤလၢ မၤလိပျးပှၤ ဒ်သိး ပဘၣ်မၤလိတၢ်ဒ်လဲၣ်, ပဘၣ်ဖးလံာ်ဒ်လဲၣ်, ပဘၣ်ဟံးန့ၢ်တၢ်ကူၣ်ဘၣ်ကူၣ်သ့ဒ်လဲၣ်န့ၣ် အဝဲသိၣ်လိပျးဝဲလၢဖိသၣ်လံၤသးန့ၣ် ဖဲလၢပဒိၣ်ထီၣ်န့ၣ် တလိၣ်လၢလံာ်လဲၣ် မ့ၢ်ဖးထီထီၣ်နၤက့ၤန့ၣ် တမ့ၢ်တၢ်ကီတၢ်ခဲလၢပဂီၢ်ဘၣ်နီၤ. ဘၣ်ဆၣ်န့ၣ် ဘၣ်ဆၣ်န့ၣ်တဘျီဃီန့ၣ် တဘျီဃီန့ၣ် ပတံၤဖိသကိးဖိတနီၤနီၤန့ၣ် အဝဲကဖးလံာ်အဂီၢ်န့ၣ် တကးဘၣ်နီၤ, လံာ်တဘိတဘိန့ၣ် ဖးဝဲဒၣ်လၢ 1 နၣ်ရံၣ် 2 နၣ်ရံၣ် ဖးတဘၣ်. ဘၣ်ဆၣ်ဝဲန့ၣ် ပဘၣ်စံးဘျုးဘၣ်ပမိၢ်, ပဖးလံာ်သ့ၣ်တဖၣ်န့ၣ် ပဖးဘၣ်ညီညီဘၣ်ဘၣ်ဒီး ပမၤန့ၢ်ဘၣ်ညီညီဘၣ်ဘၣ်နီၤ. ဒီးယမ့ၢ်အုၣ်လံာ်သးလၢဘၣ်ဃးဒီးတၢ်အုၣ်သးတဘျီဃီန့ၣ် ယမိၢ်န့ၣ်တဲယၤ, တဲယၤမ့ၢ်နီၤ, ကိးဖျၢၣ်လီၤ. အဝဲတဲတၢ်မနုၤလဲၣ်ဆိုတော့န့ၣ် နမ့ၢ်အုၣ်သးန့ၣ် နမၤထဲနုာ်, နမၤထဲနုာ် အတီၢ် 10 လၢတၢ်လဲၤခီဖျိပူၤနီၤ, ယအဲၣ်ဒိးတဲလၢအတီၢ် 10 တၢ်လဲၤခီဖျိပူၤ, တၢ်လဲၤခီဖျိတစဲးဖိမ့ၢ်နီၤ. ဘၣ်ဆၣ်န့ၣ် ယထီၣ်, ယမၤလိအတီၢ် 12 နံၣ်, လၢတနံၤန့ၣ် ယသ့ဖးလံာ်လီၤ, ယသ့ဟံးတၢ်ဆၢကတီၢ်လၢ လံာ်လဲၢ်အဂီၢ်လီၤ. ဘၣ်ဆၣ်သနာ်က့န့ၣ် ယလီၤတဲာ်, ဘၣ်မနုၤသး ယလီၤတဲာ်လဲၣ်ဆိုတော့န့ၣ် ယနာ်က့ ယတသ့ၣ်ညါအီၤ, ယဖံးဝဲယဖံးအဂ့ၤကတၢၢ်လီၤ, ဘၣ်ဆၣ်ယလီၤတဲာ်ဝဲ ယတၢ်ဘၣ်ဖီၣ်, ယတၢ်ဘၣ်ဖီၣ် ဒီးဖဲတနံၤဝဲန့ၣ် ယမိၢ်န့ၣ် ဖံးဘၣ်ယၤ ဒီးဖိခွါဒီး ဟူးဘျၢစၢအတီၢ်နံၤန့ၣ် နကဖျိဘၣ်, နကဖျိဘၣ်တဲ, ယမိၢ်ဖံးဘၣ်ယၤဒီး ဘၣ်ဆၣ်သနာ်က့န့ၣ် ယနီၢ်ဆၢန့ၣ် ယအဲၣ်ဒိးဖးလံာ်လဲၣ်, ဒီးဖဲလၢယထီၣ်အဝ့ၢ်သ့ၣ်ဖိသၣ်န့ၣ် ယတၢ်ဘၣ်ထွဲ, ယတၢ်ဘၣ်ထွဲလိာ်အသးဒီး ပှၤလၢအဃၢၤမ့ၢ်နီၤ, ပှၤလၢပတံၤဖိသကိးဖိလၢ ဒိးန့ၢ်ယၤသ့ၣ်တဖၣ် တထီၣ်ကၠိထီၣ်ဘၣ်ဒီး ယတၢ်ဘၣ်ထွဲလိာ်သးအဃိန့ၣ် ခီၣ်ခါသ့ၣ်တဖၣ် အဲၣ်ဒိးဟးဂီၤအဂီၢ်နီၤ, အဲၣ်ဒိးဟးဂီၤ ဒီးတအဲၣ်ဒိးဖးလံာ်ဒီး တစ့ၢ်ကီးစါလံာ်ဘၣ်. ယမိၢ်န့ၣ် လၢတၢ်အဲၣ်ယၤအဂီၢ်န့ၣ် လဲၤပာ်ယၤ tuition, ဝါ tuition တခါ ယပာ်လၢအိၣ်အီၤဖဲန့ၣ် ခံလါတလါယလဲၤဖျါယီၤန့ၣ် ယဟးထီၣ်, ယစံးယဟးထီၣ်, ယထီၣ်ဖဲန့ၣ် လၢပာ်ယၤအတီတခါ, သရၣ်မုၣ်န့ၣ် သိၣ်လိယၤ သိၣ်လိယၤ, ခံလါတလါန့ၣ် ယဟးထီၣ်ဂၤဒီး တၢ်ဆၢကတီၢ်အိၣ်တ့ၢ်လီၤ လၢယတဘၣ်ဖျ့ၣ်တၢ်ဒီးစဲးန့ၣ်အိၣ်တ့ၢ်လီၤ သၢလါတခီလီၤ ယမၤလံတပျဲၢ်, ယမၤလံတဘၣ်နီတပျဲၢ်ဘၣ်. ဘၣ်ဆၣ်န့ၣ် နထီၣ်န့ၣ်တတဲ ထီၣ်န့ၣ်တတဲဒီး မ့ၢ်နတမၤလိ နကျိာ်ဒီး တံၤသ့ၣ်တဖၣ်န့ၣ် မၤလိသ့ၣ်တဖၣ် နတၢ်သူၣ်လီၤနစီၤ မၤတဘၣ်လၢၤ. အန့ၣ်ဘီန့ၣ် ယမိၢ်န့ၣ် တဲယၤ ဖိခွါအံၤဒီးမၤလိအီၤနးနးမး, တဲဖိခွါမၤလိနးနးန့ၣ်, အခဲအံၤန့ၣ် ယကလဲၤအါအီၤနၤလၢသရၣ်မုၣ်, သရၣ်မုၣ်မၤလၤဝဲ ဖဲန့ၣ် သရၣ်မုၣ်မၤလၤဝဲမးနီၤ, ယကလဲၤအါအီၤနၤလၢသရၣ်မုၣ်မၤလၤဝဲစုပူၤ ဒီးယကလဲၤမၤလိအီၤဝဲဒၣ်မုၢ်ဒီး ယဲန့ၣ်မး ယမ့ၢ်အိၣ်လၢယမိၢ်ကပၤ, ယမ့ၢ်အိၣ်လၢသရၣ်သမါကပၤမး ယသ့ဒိကနၣ်ယမိၢ်အကလုၢ်လီၤ, ယသ့ဒိကနၣ်သရၣ်သမါကပၤကလုၢ်လီၤ. ဘၣ်ဆၣ် ဖဲလၢယမ့ၢ်အိၣ်ယံၤဆၢကတီၢ်န့ၣ် တၢ်လၢယအဲၣ်ဒိးမၤန့ၣ်မးနီၤ, တမၤလီၤ. အန့ၣ်မးနီၤ, ယမိၢ်န့ၣ် သရၣ်မုၣ်အဟံၣ်မးနီၤ, သရၣ်မုၣ်အဟံၣ်န့ၣ် ယမိၢ်တဲယၤ ကျဲအိၣ်ခံဘိ ဖိခွါဧၢ, နမ့ၢ်လဲၤလၢသရၣ်မုၣ်အဟံၣ်န့ၣ် လဲၤလၢကျဲလီၢ်ခံတဘိနီၤ, ကျဲပူၤလၢပူၤအလီၢ် နမ့ၢ်လဲၤလၢကျဲဘျဲအလီၢ်မးနီၤ, နမ့ၢ်လဲၤလၢကျဲမဲာ်ညါန့ၣ် အဝဲသ့ၣ်ညါဝဲဒၣ်လၢ တချုးလၢတုၤလၢသရၣ်မုၣ်အဟံၣ်န့ၣ်မးနီၤ, န့ၣ် ဝၤဂဲၤလိာ်ကွဲစဲးခိၣ်မးနီၤ, ဝၤလိာ်ကွဲစဲးခိၣ် ဝၤဂဲၤလိာ်ကွဲကျဲခိၣ်တဂၤအိၣ် အဝဲန့ၣ် ယဲန့ၣ်ယသ့ဝါသနာပာ် ပှၤတီၢ်စဲးလီၤ, ပှၤဂဲၤလိာ်ကွဲဘၣ်, ဘၣ်ဆၣ် ပှၤတီၢ်စဲး ပှၤတတီၢ်ယိမးနီၤ, ပှၤဂဲၤလိာ်ကွဲစဲး ပူၤဒီး ပူၤစ့ၢ်ကီး ယသ့သဘောကျလီၤ. အဝဲန့ၣ် ယမ့ၢ်လဲၤတုၤန့ၣ် ယလဲၤဂဲၤလိာ်ကွဲ ယလဲၤအီၣ် ယလဲၤအီၣ်တပျုာ်လၢ်, ယလဲၤအီၣ်ကိးညါဒ်ဝဲန့ၣ် ယကထိတၢ် တံၤသကိး အမံၤ ကတိၤနံၤကတိၤအ့ဒၣ် ဒ်ဝံၤမး ယလဲၤယကဆိဝဲန့ၣ် ပှၤတဘျီန့ၣ် ယမ့ၢ်သရၣ်မုၣ်လဲၤတဲာ်ယၤလဲၣ်နီၤ, တဘျီန့ၣ် ယဟးထီၣ်လၢဟံၣ် ယတဲအမိၢ် ယကလဲၤတဆံးလီၤ ဒီး ယမိၢ်တဲ အ့ ဖိခွါ တစိၤအီၤ ယလဲၤတဆံးလီၤ ယဝံဒီး ယထဲလဲၣ်ယလဲၤ ဘၣ်ဆၣ် ယဟံၣ်အီၤန့ၣ် ယမိၢ် ယထီၣ်တဆံးလီၤ ခံကတၢၢ်တခါန့ၣ် ပူတဆံးလီၤစ့ၢ်ကီးန့ၣ် အဝဲန့ၣ် ယဟးယခီၣ်လီၤ ယဖဲယခီၣ် ယဟး ယမိၢ်န့ၣ် ယတသ့ၣ်ညါဘၣ် ယမိၢ်န့ၣ် အဝဲ ပိာ်စဲးယခံတလီၢ်ခံ ပိာ်စဲးခံတလီၢ်ခံန့ၣ် လီၤဝဲယတသ့ၣ်ညါဘၣ် အဝဲန့ၣ် ကျဲလၢတဲမ့ၢ်ယလဲၤလၢအလီၢ်ခံမး ယတလဲၤဘၣ် ယလဲၤလၢမဲာ်ညါဘၣ် ယဆိကမိၣ် ယကလဲၤဂဲၤလိာ်ကွဲဝံၤမး ယကလဲၤဝံၤမး ယကလဲၤဖးလံာ် ယကလဲၤမၤလိတၢ် အဝဲန့ၣ် ယမိၢ်န့ၣ် မ့ၢ်ပှၤလၢအကလုၢ်သွါ ယမိၢ်န့ၣ်မ့ၢ်ပှၤလၢအကလုၢ်သွါမးနီၤ အဝဲမ့ၢ်ကတိၤတၢ် လၢပဖိသၣ်ခါန့ၣ် အဝဲမ့ၢ်ဃါတၢ်န့ၣ်မးနီၤ စဲးအ့ၣ်ယီၤလီၤ တလိၣ်လၢ တလိၣ်အီၣ်လၢ်ဘၣ် တလိၣ်မၤအီၣ်ဘၣ် အတၢ်အံၤန့ၣ် နနာ်ရှင်းရှင်းဖိလၢအဝဲအကလုၢ်န့ၣ် အဝဲအကလုၢ်သွါမးနီၤ အကလုၢ်သွါန့ၣ် အဝဲန့ၣ် ယလဲၤတုၤလၢတၢ်မဲာ်ညါလံ တၢ်မဲာ်ညါလံန့ၣ် အဝဲထံၣ် အဝဲကိး သ့ၣ်ညါဝဲဒၣ်လၢ ယလဲၤလၢ သရၣ်မုၣ်အဟံၣ်လဲၤဘၣ်စ့ၢ်ကီးန့ၣ် အဝဲကိးခါယၤ ဆၣ်ပူလူဧၢ ဖဲယၤယဲန့ၣ် ယဟံၣ်အီၤန့ၣ် ပှၤကိးမံၤဆၣ်ပူလူလီၤ ဆၣ်ပူလူဧၢ မ့ၢ် နတၢ်လဲၤဖဲလဲၣ် ယတဲမ့ၢ်နလဲၤထီၣ်ဆူၣ်ဆဲး ယတဲမ့ၢ်နလဲၤ ယတတဲမ့ၢ်နလဲၤဂဲၤဒီးဘၣ် ယတဲမ့ၢ်နလဲၤထီၣ်ဆူၣ်ဆဲးဒီးလဲၤခဲအံၤ နကွၢ်အဝဲဟဲစိာ်ဝဲဒၣ် ဝၤထီတူ ဖးထီတဘိဘၣ်နီၤ ကွၢ်လၢအံၤ နကွၢ်ဝၤတဘိအံၤန့ၣ် နထိၣ်လၢအကဲကီးဒီးနၤကစီဒီဧါ အန့ၣ်ဘီန့ၣ် ယနီၢ်ကစၢ်လၢ ဖဲလၢယနၢ်ဟူယမိၢ်ကိးယၤဝဲန့ၣ် တၢ်အကလုၢ်ဖးဒိၣ်န့ၣ် ယခးဃီၤယသးဝဲဒီး ယအိၣ်ကဒီးဝဲဒီး ယဟဲဃ့ဃာ်ကဒါက့ၤယကအိၣ် တဲအမိၢ်ဧၢ ဝံသးစူၤလီၤ ဝံသးစူၤလီၤ ယဘၣ်ယိၣ်လၢ ကခါယၤ ကဟးဒုးတီၢ်ယၤမးနီၤ ဘၣ်ဆၣ်န့ၣ် ပှၤဟးလၢကျဲမုၢ်ခိၣ် ပှၤဟးကွၢ် ပှၤအီၤမ့ၢ်ဟးလၢကျဲမုၢ်ခိၣ် ပှၤကွၢ်ထံယၤမးနီၤ အမ့ၢ်လီၤတၢ်ဒီးအမိၢ်ဧါ မ့ၢ်အမိၢ်ဟးဒုးတီၢ် မ့ၢ်မၤကမၣ်တၢ် ယမဲာ်ဆှး ယမဲာ်ဆှးစ့ၢ်လီၤန့ၣ် ယတဲအမိၢ်ဧၢ ဝံသးစူၤလီၤ ယဆိကမိၣ်တၢ်အါအါသးဒီး ယလဲၤဖီပတၢ်ကျဲမးနီၤ ဘၣ်ဒုးဟးလီၤဟးဝဲဒၣ်န့ၣ် လဲၤလဲၤခဲအံၤ လဲၤလဲၤဆူသရၣ်မုၣ်အိၣ် အီၤန့ၣ် ယမိၢ်န့ၣ်လဲၤဆှၢယၤလၢအကစၢ်ခိၣ်တၢ် လၢသရၣ်မုၣ်အိၣ် ဒီးကျဲတဝာ်အီၤန့ၣ် အဝဲန့ၣ် ဆဲးလဲၤဆူသရၣ်မုၣ်အိၣ် ကစၢ်ဒီးဖဲန့ၣ် ယတလဲၤဂဲၤကဲၣ်ဆိးလၢၤဘၣ် ဘၣ်ဆၣ်န့ၣ် ယဘၣ်ယိၣ်လၢယမိၢ် ဟးဒုးဖးယၤဒီး ဟးဒုးတီၢ်ယၤ ဒီးအဝဲန့ၣ် အဝဲန့ၣ်ကတိၤတၢ်ပျီပျီဖိသးန့ၣ် လၢပှၤခိၣ်မဲာ်ညါလဲၣ် မ့ၢ်အဲၣ်ဒိးခါနၤန့ၣ် အဲၣ်ဒိး မ့ၢ်အဲၣ်ဒိးခါနၤန့ၣ် ခါနၤလီၤ မဲာ်ဆှးမးနီၤ မဲာ်ဆှးဝဲသးန့ၣ် တလဲၤကဲၣ်ဆိးဘၣ် မ့ၢ်လၢတဆဲးန့ၣ်ဘျီဒ်လဲၣ် ဒီးကစၢ်ယွၤဖဲခိၣ်လီၤ ဒီးမ့ၢ်လၢမိၢ်တဂၤအံၤအတၢ်ဂုာ်ကျဲးစၢးလၢယဂီၢ် ဒီးမ့ၢ်မိၢ်တဂၤအံၤ ဆှၢယၤလၢ ဒ်သိးယသု ကလီၤတဲာ်တၢ်ဒိးစဲးအဂီၢ်န့ၣ် တၢ်ဆၢကတီၢ်လီၤ 3 လါတခီလီၤ ဘၣ်ဆၣ်သနာ်က့န့ၣ် ကစၢ်ယွၤအဘျုးအဖှိၣ်လီၤ ကစၢ်ယွၤမၤတၢ်လၢယဂီၢ်လီၤ. ပှၤကဖျိဒီးအတီၤ 10 ဂီၤန့ၣ် ပှၤဘၣ်ဂုာ်ကျဲးစၢးလၢ လံာ်ခီၣ်ထံး ပှၤဘၣ်ဂုာ်ကျဲးစၢးအါယၤပါယၤ အဝဲတၢ်ဆၢကတီၢ်လၢခဲကနံၣ်တခီလီၤ. ဘၣ်ဆၣ်န့ၣ် နီၢ်ကစၢ်ယွၤန့ၣ် ယဂုာ်ကျဲးစၢးလီၤ. ယဂုာ်ကျဲးစၢးဖးလံာ် လၢယမၤန့ၢ်လီၤဘၣ်နီၤ, ယမၤန့ၢ်လီၤဒီးကစၢ်ယွၤထူးပျဲတၢ်ယဂီၢ်, ဖဲလၢယထံၣ်ဘၣ်ဒီးစ့ၢ်ကီးန့ၣ် မ့ၢ်ဖိန့ၣ် ယကွၢ်လီၤမ့ၢ်ဖိ, မ့ၢ်ဖိဃီန့ၣ် ဒီးမုၢ်တဲမ့ၢ်ယကွၢ်မ့ၢ်ဖိဃီ, ဒီးနီၢ်ကစၢ်ယွၤန့ၣ် ယကွၢ်ဃီ ယကွၢ်အီၤမ့ၢ်ဖိဃီတစိၢ်ဖိ ဒီးမုၢ်တဲမ့ၢ်ယကွၢ်ဒီးမ့ၢ်ဖိဃီဖးဖးက့ၤဘၣ်ဆၣ်န့ၣ် ယကွၢ်လီၤလီၤဆီတစိၢ်ဖိလီၤ. ယကွၢ်ဃီမ့ၢ်ဖိလီၤလီၤဆီတစိၢ်ဖိန့ၣ် ယတကွၢ်အါအါကလဲာ်လီၤ. တၢ်ဆၢကတီၢ်ဘူးဒီးလၢ စဲးအိၣ်တတူၢ်တလၢခံလီၤ. ယမၤလိအီၤမ့ၢ်ဖိတစိၢ်ဖိန့ၣ်ဒီးယဖး ဒီးတရူးမ့ၢ်တၢ်ဆၢကတီၢ်ဘၣ်ဒီး ကစၢ်ယွၤမၤတၢ်လီၤလၢယဂီၢ်ဘၣ်နီၤ, ဒီးမ့ၢ်ဒၣ်ယမိၢ်တၢ်ထုကဖၣ် ဒီးဖိသၣ်ဘၣ်နီၤ. အနံၣ်ဖိသၣ်န့ၣ် ဖဲယလဲၤထံၣ်တၢ်ဒိးစဲးအတီၤ 10 န့ၣ် စးထီၣ်လၢတၢ်ဒိးစဲးစးဒီးအခီၣ်ထံးတဘ့ၣ်တုၤလၢအကတၢၢ်တစုန့ၣ် လံာ်လၢယမၤလိမ့ၢ်ဖိဃီန့ၣ် ဟဲလီၤဝဲဒၣ် အံၤဒ်မ့ၢ် အတၢ်တၢ်လီၤ. တလွဲနီတပျဲၢ်ဘၣ်. မ့ၢ်ဖိသ့ၣ်တဖၣ် တလွဲနီလီၤဂာ်ဒ်ပှၤဟ့ၣ်ဒၣ်မ့ၢ်ဖိလီၤ. အန့ၣ် ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, အိ ကစၢ်ယွၤ နမၤတၢ်လီၤလီၤလီၤယဂီၢ်လီၤ. အလီၤလီၤဂာ်အံၤလီၤ ပှၤဟဲဟ့ၣ်မ့ၢ်ဖိန့ၣ် နကတိၤဒီး ကွၢ်တံၢ်ကွၢ်တၢ်လီၤမ့ၢ်လၢ ယတမ့ၢ်ဝဲလၢအဂုာ်ကျဲးစၢးတၢ် မ့မ့ၢ်ယမ့ၢ်ဝဲလၢအဂုာ်ကျဲးစၢးတၢ်မ့ၢ် ယကဖျိထီၣ်လၢဒံၣ်ခူဘ့ၣ်လဲၣ်လီၤ. အနီၢ်ကီၢ်လီၤ အန့ၣ်ခါ တမ့ၢ်လၢယတဲတိၢ်လီၤမ့ၢ် တကယ် အနီၢ်ကီၢ် တကယ်အဖြစ်အပျက် ဘုရားက ဘယ်လောက်ထိ ဘယ်လောက် ပြင်ဆင်ခဲ့တယ်လဲ မ့ၢ်ဒၣ်န့ၣ် အမ့ၢ်ဒၣ်လၢ ယမိၢ် အတၢ်ခုဘါထုကဖၣ်လၢဂီၢ် အယၤ တမ့ၢ်လၢ ထဲလၢယမ့ၢ်ဘၣ်ဘၣ် မ့ၢ်ဒၣ် မ့ၢ်လၢယမိၢ်ဒီး ယဖိဒီးအတီၤ 10 ဂ့ၤဂ့ၤဘၣ်န့ၣ် မ့ၢ်ဒၣ်လၢ ယမိၢ်အတၢ်ရဲၣ်တၢ်ကျဲၤ ဒီးကစၢ်ယွၤအဘျုးအဖှိၣ်အဃိန့ၣ်လီၤ. အဂၤယအဲၣ်ဒိး ဖဲလၢယဖိဒီးတစုအဃိန့ၣ် ယအဲၣ်ဒိးတဲလၢ မိၢ်သ့ၣ်တဖၣ်န့ၣ် အဲၣ်ဒိးထံၣ်ဖိသ့ၣ်တဖၣ်အတၢ်လဲၤတၢ်ကျဲ ဒီးတုၤမ့ၢ်ယခီၣ်ခါဖးထီၣ်ဒီးယထီၣ်တၢ်ဆိကမိၣ်ခါန့ၣ်ဒီး ယတၢ်ရ့ဒိၣ်ရ့မူသကိးသ့ၣ်တဖၣ်အါထီၣ် ဒီး ဘၣ်တဲလဲၣ် ဘၣ်တဲလဲၣ်ဒ်ဒီးတၢ်အီၣ်တၢ်အီစ့ၢ်ကီး မၤသံထီၣ် ဒီးတၢ်အီၣ်တၢ်အီန့ၣ် မၤသံထီၣ် ဖဲလၢယဖိဒီးတီၤ 10 ထီၣ်ခံဘိန့ၣ်နီၤ လၢယထီၣ်တၢ်ဆိကမိၣ်န့ၣ် ယအီၣ်တၢ်သ့ထီၣ် တဘျီတခီၣ်ဘၣ်နီၤ တဘျီတခီၣ်ယအီၣ်တၢ်သ့ထီၣ် ဒီး ဖး တထီၣ်ကၠိမုၢ်နီၢ်လၢၤဘၣ်, တထီၣ်တၢ်ဆိကမိၣ်န့ၣ် တလဲၤထီၣ်ကၠိလၢၤဘၣ်, ဒီး ခီၣ်ခါသ့ၣ်တဖၣ် ထွဲထီၣ်သ့ၣ်တဖၣ် မ့ၢ်တၢ်လၢအကမၣ်, ဒီး ဘျီတခီၣ်န့ၣ် မ့ၢ်ဘၣ်လဲၤထီၣ်ကၠိတလဲၤထီၣ်ဘၣ် လဲၤအီထီၣ်ထံ, မ့ၢ်ဟဲက့ၤ ဘျီတခီၣ်န့ၣ် ဟဲက့ၤလၢ ဖဲန့ၣ် ညောင်ကိုင်း ညောင်ကိုင်းတခုလၢ ညောင်ကိုင်းအဝ့ၢ်ဖဲန့ၣ် အန့ၣ် ခေါင်ဆိုင်ဘၣ် လဲၤအီခေါင်ဆိုင် ပျီဒီးမူသကိး တအဲၣ်ဒိးကနၣ်မိၢ်ပှၢ်အကလုၢ်ကထါလၢၤဘၣ်, ဒီးယမိၢ်န့ၣ်သ့ၣ်ညါဝဲဒၣ် အဃိန့ၣ် လၢ အကတၢၢ်တနံၤဘၣ်နီၤ ယဖံးတၢ်တဆၢဝံၤဘီန့ၣ် ယမိၢ်န့ၣ်တဲယၤမုၢ်နီၤ ဖိခွါဧၢ နဖံးတၢ်တဆၢဝံၤန့ၣ် ဟဲက့ၤနီၤ ယကဘါယနၤဘၣ်နီၤ နဘၣ်စံးဘျုးစံးဖှိၣ်တၢ်ဘါဝဲနီၤ လၢနဖံးတၢ်တဆၢဝံၤ, ဒီးယတဲမ့ၢ် ဖဲန့ၣ်အခါန့ၣ် အပၢ်ယံသရၣ်ဒိၣ်ဒိၣ်တၢ်အိၣ်ဒံး, အပၢ်ယံသရၣ်ဒိၣ်ဒိၣ်တၢ်န့ၣ် ယတဲမ့ၢ်နပၢ်ယံသရၣ်ဒိၣ်တၢ် ခဲဘါယွၤတၢ်, ယဲန့ၣ် ယဖံးတၢ်တဆၢဝံၤဘီ ယလဲၤဖဲလဲၣ် ဒီးယလဲၤန့ၣ် ပသံၣ်ဆၢ လဲၤအီပသ့ၣ်လီၤ, လဲၤအီပသ့ၣ်လီၤတၢ်ထံလီၤ, အီန့ၣ် ဟဲက့ၤလၢက့ၤ မ့ၢ်ဒၣ် တံၤသကိးသ့ၣ်တဖၣ် ဟဲက့ၤကွဲယၤလီၤ, နီၢ်စၢ် ဘၣ်တကဲအံၤတဲလၢ ခီၣ်ခါသ့ၣ်တဖၣ် ခီၣ်ခါသ့ၣ်တဖၣ် ယံၤလီၤမိၢ်ပှၢ်န့ၣ်ဒီး ခီၣ်ခါသ့ၣ်တဖၣ်န့ၣ် လၢဟးကမၣ်ကျဲဘၣ်နီၤ ဟးကမၣ်ကျဲအဃိသတးန့ၣ်ဒီး ဖဲန့ၣ်ဆၢကတီၢ်န့ၣ် ယဟဲက့ၤက့ၤဆံးဆၢကတီၢ်န့ၣ် ယမိၢ်န့ၣ် မၤကဆှဲကဆှီယၤ ယမိၢ်န့ၣ် ဖိခွါန့ၣ်မ့ၢ်အဲၣ်ဒိးမ့ၢ် ဘၣ်ဆၣ်သနာ်က့ ယမိၢ်န့ၣ် ဖဲန့ၣ် ယမိၢ်န့ၣ်ဒ် အဲၣ်လီၤတၢ်အသိးဘၣ်နီၤ ယဲဒ်န့ၣ် ယန့ၣ်နၢ်ဟူယမိၢ်ဘၣ်လၢယဂီၢ် ယမိၢ်ဒီး သရၣ်ဒိၣ် သရၣ်ဒိၣ် သရၣ်ဒိၣ်ယိၤသး အဝဲဘၣ်လၢယဂီၢ် စံးဘျုးစံးဖှိၣ်တၢ်ဘါလၢ ဆၢဂ့ၤန့ၣ် ယမံ ယမဲာ်ပူၤယမံ ဘၣ်ဆၣ်သနာ်က့န့ၣ် ယစံးဘျုးကစၢ်ယွၤ ကစၢ်ယွၤန့ၣ် တယၤမိၢ်တလံၤသးပူၤ တလူၤဘၣ်နီၤ ဒ်သိးယကမ့ၢ်ဖိလံၤတဖၣ်လၢ ဖိလံၤလၢ လဲၤတၢ်လၢကျဲ ဒီးတုၤမ့ၢ် ယဖိဒီးအတီၤ 10 ဝံၤဒီး ယဖိဒီး ဆၣ်ဆိကမိၣ်ဝံၤအဆၢကတီၢ်ဝဲန့ၣ် ယမိၢ်န့ၣ်သ့ၣ်ညါဝဲဒၣ် ဖိခွါဧၢဒီး ယကွၢ်နဆံးန့ၣ်ဒ်တဟးက့ၤစီၤဘၣ် န့ၣ်ဒီး နဘၣ်ထီၣ်လံာ်စီဆှံဆိလီၤ. နအဲၣ်ဒိးမၤအီကစၢ် မိၢ်အဲၣ်ဒိးတဲမ့ၢ်နမၤကစၢ်ယွၤတၢ်မၤ ယဆိကမိၣ် ယဆိကမိၣ် ယၤန့ၣ် ယတစိတ်ဝင်စား အန့ၣ် ယၤန့ၣ် ယစိတ်ဝင်စား အန့ၣ် စီးပွားရေး ဘၣ်ဆၣ်သနာ်က့န့ၣ် ခဲအံၤဆၢကတီၢ် ယမိၢ်န့ၣ်တဲယၤ ယတၢ်ထွဲထီၣ်ယခီၣ်ဒီး ယတၢ်ထွဲထီၣ်ယခီၣ်ဒီး ယတၢ်မုၢ်လၢ်သ့ၣ်တဖၣ်န့ၣ် ပှၤဟးဖးအါကံနၤမး ဖးအါကံနၤ မ့ၢ်နကပူၤဖျဲးစဲလံ မ့ၢ်နကပူၤဖျဲးစဲလံလၢ နကမၤလိဒီးခါဆူညါကလဲၣ် န့ၣ် ယမိၢ်န့ၣ်တဲယၤန့ၣ် နဆိကမိၣ် ဘၣ်မနုၤဆိကမိၣ်လဲၣ်န့ၣ် ဖဲလၢယအိၣ် မ့ၢ် ဃိးတီၤ ဃုတီၤဆၢကတီၢ်မးနီၤ ဆၢကတီၢ်န့ၣ် ပတသ့ၣ်ညါဒၣ်ကျဲးစီး ပတသ့ၣ်ညါဘၣ် ကသံၣ်ကသီစီ ပတသ့ၣ်ညါကျဲးစီးဘၣ်နီၤ ယဟးအီ ကလီၤဝါကသံၣ် ကလီၤဝါကသံၣ် ယဟးအီဝဲန့ၣ် ယအီဘၣ် ပယီၤကသံၣ်ဝဲန့ၣ် တၢ်ဘှံးထီၣ်ယၤနီၤ တၢ်ဘှံးထီၣ်ဖဲန့ၣ်ဆၢကတီၢ်ဘၣ် ဘၣ်ယၤ ဘၣ်တဂ့ၤ ဘၣ်လၢအိၣ်ဘှံးနံၤလီၤ ဝဲလၢဘၣ်ဒၣ် ဒီးယအိၣ်လၢတၢ်ဖီခိၣ်ဒီး ယအိၣ်လၢတၢ်ထုကဖၣ်အခါမးနီၤ မိၢ်န့ၣ် အဝဲမၤယဝဲတၢ်ထုကဖၣ်အခါသ့တၢ် ဒီးယတၢ်ထုကဖၣ်အခါ ယလဲၤဝဲတၢ်ထုကဖၣ်ကစၢ်ဒၣ် ကစၢ်ယွၤ မၤစၢၤယၤ ယတၢ်တခါပူၤပသ့ၣ်ဒိဒၣ်လဲာ် ယနၢ်ဟူက့ၤဒီး ယတၢ်ပူၤန့ၣ် ယနၢ်ဟူလီၤတံၢ်လီၤဆဲးဘၣ်န့ၣ် တၢ်ဘှံးကသ့န့ၣ် ယကတၢၢ်တလဲၤတၢ်ဘၣ် ဘၣ်ဆၣ်နာ်က့န့ၣ် ဖဲလၢယကတၢၢ်တလဲၤတၢ်ဘၣ် ဖဲလၢယသ့ၣ်ညါလီၤယတၢ်အဆၢကတီၢ်ဆၢကတီၢ်နီၤ ယဃ့ဘါထုကဖၣ်ကစၢ်ယွၤအံၤ နမ့ၢ်ပာ်မူယၤဒီး ယကမၤအီၣ်နတၢ်ဖံးတၢ်မၤ ယကမၤအီၣ်နတၢ်ဖံးတၢ်မၤဒီး ယဘါယွၤဒ်အံၤဝံၤဒီး ယတၢ်ပညိၣ်တၢ်လီၤ ယသ့ၣ်ညါလီၤ ဘၣ်ဆၣ်နာ်က့န့ၣ် ဖဲလၢယပျဲၢ်ထီၣ်အခါန့ၣ် ပတၢ်မၤတူၢ်လၢယကဘၣ်ဘၣ် ဖဲလၢယပျဲၢ်ထီၣ်အခါနာ်က့န့ၣ် ယပှဲၤဒီးတၢ်ဂံၢ်တၢ်ဘါတၢ်အီၣ်ဆူၣ်အီၤ ဒ်လဲၣ် ယတိၢ်နီၣ်မးနီၤ ဘၣ်ဆၣ်နာ်က့န့ၣ် ဖဲလၢယမိၢ်တဲယၤ နဝဲသ့ၣ်တဖၣ် ထီၣ်လံာ်စီဆှံဘၣ် ဒီးမိၢ်အဲၣ်ဒိးတဲဘၣ် နမၤကစၢ်ယွၤတၢ်ဖံးတၢ်မၤလီၤ ဆိုတော့န့ၣ် ယဲန့ၣ်ယထီၣ်လီၤ ယအဲၣ်လီၤတၢ်လီၤ ယသ့ၣ်နီၣ်ထီၣ်ဝဲ ယတၢ်အဲၣ်လီၤဆိုတော့ ယထီၣ်လီၤ ယသရၣ် ပဝဲ သရၣ် သရၣ်ဒိၣ်ဝါဝါ အဝဲ ဟ့ၣ်ယၤ comment မးနီၤ အဝဲဟ့ၣ် comment ဆိုတော့န့ၣ် အဝဲဒ်န့ၣ် ယထီၣ် ကန့ၣ်ဒီး ယထီၣ်ဝံၤလဲၣ် ဝံၤလဲၣ်ဝံၤလီၤန့ၣ် ယမၤတၢ်ဖဲန့ၣ် ယမၤတၢ်အီၤလၢတၢ်အိၣ်ဖှိၣ်န့ၣ် ဘၣ်ထွဲတၢ်အိၣ်ဖှိၣ်န့ၣ် ကဘၣ်အိၣ်အီၤ လၢလံန့ၣ် အဝဲန့ၣ် ယစိတ်တဝင်စားလၢကလီၤဘၣ် ယစိတ်တဝင်စားလၢဘၣ် ယအဲၣ်ဒိးမၤ ယအဲၣ်ဒိးမၤတၢ်အဂၤမးနီၤ ယအဲၣ်ဒိးမၤတၢ်အဂၤ ဘၣ်မနုၤအဃိသတးန့ၣ် ဖဲန့ၣ်ဆၢကတီၢ်န့ၣ် ဖဲန့ၣ်ဆၢကတီၢ်န့ၣ် ပဟံၣ်ဖိဃီဖိန့ၣ် ဘၣ်ကွၢ်ဆၢၣ်မဲာ်တၢ်အီၣ်တၢ်ခဲ တၢ်ကိၢ်တၢ်ဂီၤ ဘၣ်ဃးဒီး လိၣ်စ့တစဲးတမှဲမးနီၤ ဖဲန့ၣ်ဆၢကတီၢ်ယဲန့ၣ် ယဆိကမိၣ်ယဘၣ်မၤ ယအဲၣ်ဒိးမၤဆူယမိၢ်လီၤ ယဘၣ်မၤဒ်လဲၣ် ယဘၣ်မၤဒ်လဲၣ်ဆိုတော့န့ၣ် ယဟးထီၣ်ဒီး ယဟးထီၣ်လၢတၢ်မၤအပူၤဒီး ပှၤလၢအဖျိဒီးလံာ်စီဆှံကၠိတဂၤန့ၣ်နီၤ နဆိကမိၣ်လၢ လဲၤကွၢ်ကဆီလၢကီၢ်လၢ်ကျါ လဲၤကွၢ်ကဆီလၢကီၢ်လၢ်ကျါ လဲၤဒီးကဆီ လဲၤကွၢ်ကဆီတၢ်မၤ လဲၤဖျိဒီးလံာ်စီဆှံကၠိ လဲၤတုၤလၢကီၢ်လၢ်ကျါမးနီၤ တကးဒံးဘၣ် တၢ်ဆၢကတီၢ်ယဆိကမိၣ်ဒီး ဟံၣ်ဖိတၢ်ကီတၢ်ခဲန့ၣ် အါထီၣ်စ့ၢ်ကီးန့ၣ် ယတဲအမိၢ်လီၤ အမိၢ်လီၤ ဝံသးစူၤ ယအဲၣ်ဒိးဖဲအတၢ်ပျဲမးနီၤ ယအဲၣ်ဒိးလဲၤမၤတၢ်ဆူကီၢ်ချၢမးနီၤ ယမိၢ်န့ၣ် တအဲၣ်ဒိးတဲမ့ၢ်ယလဲၤအီၤ ဘၣ်ဆၣ်န့ၣ် ယမိၢ်န့ၣ်တဲ ဖိခွါဧၢ နဖျိဒီးလံာ်စီဆှံကၠိဒီး တအဲၣ်ဒိးတဲမ့ၢ်နမၤအီၣ်ကစၢ်ဒီးအတၢ်ဖံးတၢ်မၤန့ၣ် တၢ်မၤဘၣ်မနုၤသး ယအဲၣ်ဒိးမၤတၢ်လၢ ဟီၣ်ခိၣ်တၢ်မၤန့ၣ်လီၤနီၤ ယတဲအမိၢ်ဒီး တၢ်ကိၢ်တၢ်ဂီၤအိၣ်ဝဲဒၣ် ယဃုအီၤခဲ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  ယဘၣ်ယမိၢ်န့ၣ် ယဖိခွါ ယကွၢ်လီၤသးလီၤ မိၢ်ဒ်ကအဲၣ်ဒိးတဲမ့ၢ်လၢနမၤကစၢ်ဒီးတၢ်ဖံးတၢ်မၤလီၤ ဘၣ်ဆၣ်သနာ်က့န့ၣ် ကစၢ်ယွၤ ကတဲာ်ကတီၤတၢ်လၢယဂီၢ်လီၤနီၤ ယမိၢ်ဒ်ကအဲၣ်ဒိးလဲၤလီၤ ဘၣ်ဆၣ် ယဃုစၢၤအဝဲဟ့ၣ်အတၢ်ပျဲန့ၣ်လီၤ ဒီးဖဲလၢ ယမၤန့ၢ်ဘၣ်တၢ်ပျဲဆၢကတီၢ်န့ၣ် တၢ်မၤလၢယခူၣ်ထံၣ်န့ၢ်ဝဲဒၣ် လၢယကလဲၤဆူကီၢ်ချၢန့ၣ် တၢ်မၤလၢ တၢ်မၤလၢ ယဘၣ်မၤန့ၢ်ဝဲဒၣ် သိလ့ၣ်တၢ်မၤ လၢယလဲၤဆှၢတၢ်မၤန့ၣ် လဲၤဆှၢဒီးသိလ့ၣ်တၢ်မၤ ယနီၢ်စၢ် ယတမ့ၢ်ဟူသိလ့ၣ်နီတဘျီ ယအိၣ်လၢ ကီၢ်ပယီၤန့ၣ် ယတမ့ၢ်သိလ့ၣ်ပူၤနီတဘျီ ယဘျီတဘျီတခီမး တဘျီတခီ ယပုၢ်ဒ့ခွါစံးကဲဖံဖံခါန့ၣ် တၢ်အိၣ်ဖှိၣ်ဖိသၣ်စံးဒီး ယပုၢ်ဒ့ခွါစံးခါန့ၣ် တဘျီတခီသိၣ်ဒီးယၤတစဲးတမှဲ န့ၣ်လီၤ ယတမ့ၢ်သိလ့ၣ် ဂုာ်ယကီၢ်ပယီၤန့ၣ် ယမ့ၢ်ဘၣ်သိလ့ၣ်တဘျီတခီလီၤ တဘျီမးတခီလီၤ ယဂံၢ်ဘျီဒီးသ့ဘၣ်နီၤ ဘၣ်ဆၣ် ယလဲၤဆှၢဒီးတၢ်မၤန့ၣ် မ့ၢ်ဒၣ်သိလ့ၣ်တၢ်မၤ ယမ့ၢ်သိလ့ၣ်တဘၣ် မ့ၢ်သိလ့ၣ်ဘၣ် လဲၤအိၣ်လၢကီၢ်လၢ်ကျါဖးအံၤဘၣ်န့ၣ် ကတိၤ ကလီၤဝါကျိာ်န့ၣ် တဘၣ်ကစီၣ်လၢၤဘၣ် တဘၣ်ကစီၣ်လၢၤဘၣ်နီၤ ဝဲန့ၣ် ဘၣ်ဆၣ်နာ်က့ ယလဲၤလၢတၢ်စူၢ်တၢ်နာ်လီၤ ယဘါထုကဖၣ်ယလဲၤလီၤ ယလဲၤထံၣ်ဒီးတစဲး ယလဲၤထံၣ် interview ယလဲၤထံၣ်တၢ် အမ့ၢ်ထံၣ် ယလီၤတဲာ် ယလီၤတဲာ် ကစၢ်ဘျုးဖှိၣ်နီၤ ယလီၤတဲာ်လီၤ ဘၣ်ဆၣ်နာ်က့န့ၣ် ယစံးကစၢ်အီၤ ယဘၣ် လၢမ့ၢ်လီၤတဲာ်နာ်က့ ဘၣ်ခူၣ်က့ၤတၢ်မၤအတီလၢ် ဒီးယဆၢဖိလံမ့ၢ် ယမိၢ် တမိၢ်လၢ ယတတူၢ်ဘၣ် ယလီၤတဲာ်လၢယမိၢ်တဲ အိ ဘၣ်သုးခိၣ်ဒီး ဟဲက့ၤမၤတၢ်ဖံးတၢ်မၤဖံးန့ၣ် ဒီးမၤပူၤဒီးတၢ် မၤတၢ်တဘျီဒီး မၤပူၤဒီးတၢ်တၢ်ကူစီန့ၣ် ယမိၢ်န့ၣ်ဟ့ၣ်ဘၣ် ကစၢ်ယွၤ ကူကျဲၤတၢ်လၢယဂီၢ်တသ့မ့ၢ်နီၤ. ဖဲလၢ ယဟဲက့ၤပူၤဆူကါက့ၤနီၤ အိၣ်တတီၤဖိန့ၣ် ယကထီၣ်လၢကါဒီး ယကက့ၤဆူတီအူလီၤ. ဆၢကတီၢ်န့ၣ် agent န့ၣ် ဆဲးလီၤယၤဖိ ဆဲးလီၤယၤ phone န့ၣ် တဲဒၣ် နဘၣ် ပှၤကစံးစ့တၢ်ဆၢကတီၢ် နဘၣ် ပှၤလၢကလဲၤပာ်လၢတၢ်လၢ ပကန့ၣ် နပာ်အီၤလီၤတဲ အန့ၣ်ဝဲန့ၣ် ယဆိကမိၣ်န့ၣ် တၢ်ခွဲးတၢ်ယာ်ယဂီၢ်အံၤန့ၣ် ဝံၤလံမ့ၢ်နီၤ, တၢ်မ့ၢ်တၢ်ခွဲးတၢ်ယာ်မ့ၢ်တအိၣ်လၢယဂီၢ်လၢၤဘၣ်ဒီး ယမၤန့ၢ်ဘၣ် result လၢ ယလီၤတဲာ်စ့ၢ်ကီးန့ၣ် ဘၣ်ဆၣ်သနာ်က့န့ၣ် ကစၢ်ယွၤတၢ်ခွဲးတၢ်ယာ်လၢယဂီၢ် မ်သိလ့ၣ်တဘၣ်ဘၣ် ပကကျီကလီတဘၣ်နာ်က့ ပတဲတုၤလၢပှၤထံပှၤကီၢ်လီၤ. တၢ်ကီတၢ်ခဲယအိၣ် နမ်သိလ့ၣ်တဘၣ် နမ်သိလ့ၣ်မးတဘၣ်န့ၣ် ပှၤဂၤမ်သိလ့ၣ်ဒီး ပှၤဖံးအီၤတဘျီခံဘျီ ပှၤဖိလီၤ လၢလဲၤပူၤန့ၣ် တၢ်သမါဘၣ် ဘၣ်ဒုးဖဲယဟံးယဂၤပှၤ ဘၣ်ဆၣ်သနာ်က့န့ၣ် ကစၢ်ယွၤကတဲာ်ကတီၤလၢယဂီၢ်ဒီး ယမၤ ခဲအံၤဆၢကတီၢ်ဒီး ယမၤဘၣ်တၢ်ဂ့ၤဘၣ်နီၤ, ယနၢ်ပၢၢ်ဒီးတၢ် ဒီးယမ်သိလ့ၣ်ဘၣ်ဂ့ၤဘၣ်လီၤ. အအံၤန့ၣ် ကစၢ်ယွၤအဘျုးအဖှိၣ်လၢ ကတဲာ်ကတီၤလၢတၢ်လၢယဂီၢ်လၢ မဖြစ်နိုင်သောအချိန် မတတ်နိုင်သောအချိန်မှာ ဘုရားက ပြင်ဆင်တတ်တဲ့ဘုရား ဘုရားက ကျွန်တော်တို့ရဲ့ မလုပ်နိုင်တဲ့အရာတွေထဲမှာ ကျွန်တော်တို့ကို တတ်နိုင်တယ်ဆိုတာကို ဖော်ပြပေးတဲ့ဘုရားဖြစ်တယ်။ လုပ်နိုင်တဲ့ဘုရားဖြစ်တယ်ဆိုတာကို ခွန်အားပေးချင်တယ်ပေါ့နော်။ ယန့ၢ်ဘၣ်တၢ်ဂံၢ်တၢ်ဘါအီၤ ကစၢ်ယွၤမၤတၢ်န့ၣ်မ့ၢ်နီၤ. လၢယအဲၣ်ဒိးပာ် ယအဲၣ်ဒိးတဲဖျါထီၣ်ဒီး ယမိၢ်န့ၣ် အဲၣ်ဒိးထံၣ် ယဖိတဂၤန့ၣ် လဲၤတၢ်လၢပျၢၤက့ၤလီၤ. ဘၣ်ဆၣ်တဘျီဃီန့ၣ် ပမ့ၢ်ဝဲဒၣ် ဖိသ့ၣ်တဖၣ်လၢအနာ်က့ၤဝဲဒၣ်န့ၣ်လီၤ. ဒီးပလဲၤတၢ်လၢပျၢၤက့ၤလီၤဘၣ် တဘျီဃီန့ၣ် ပနာ်က့ၤ ဘၣ်ဆၣ်သနာ်က့န့ၣ် မိၢ်ကိးဂၤန့ၣ် အဲၣ်ဒိးထံၣ်ဒၣ်ဖိသ့ၣ်တဖၣ်န့ၣ် အဲၣ်ဒိးလဲၤတၢ်လၢ ပျၢၤက့ၤလီၤ ဒီးန့ၢ်ဘၣ်တၢ်ကူၣ်သ့ ဒီးအိၣ်ဘၣ်ပဂီၢ်ညီန့ၣ်လီၤ. ဒီးခံကတၢၢ်တဘီန့ၣ် ယအဲၣ်ဒိး အအံၤမ့ၢ်တၢ်အကါအိၣ်တ့ၢ်လၢယဂီၢ်န့ၣ်လီၤ. ဒီးခံကတၢၢ်တဘီန့ၣ်မ့ၢ်တၢ်လၢ မ့ၢ်ကဲဒ်အဖီခိၣ်ယတဲအသိးမ့ၢ်နီၤ, တၢ်လၢဖဲလၢပအိၣ်ဖျဲၣ်ထီၣ်အဆၢကတီၢ်န့ၣ် ပှၤလၢအတူၢ်လိာ်ပှၤလၢ မဲာ်နံၤမှံအဆိကတၢၢ်န့ၣ် မ့ၢ်ဒၣ်ပမိၢ်အသိးန့ၣ်, ပှၤလၢအဒုးထံၣ်သ့ၣ်ညါပှၤဒီး ကစၢ်ယွၤအဆိကတၢၢ်န့ၣ် မ့ၢ်ဒၣ်ပမိၢ်န့ၣ်လီၤ. အအံၤမ့ၢ်တၢ်အကါဒိၣ်ကတၢၢ်လီၤ. တၢ်လၢနဟ့ၣ်သါန့ၢ်ပှၤတၢ် မိၢ်ပၢ်လၢအဟ့ၣ်သါန့ၢ်ပှၤတၢ်ခဲလၢာ်အဖီခိၣ်န့ၣ် ခဲလၢာ်ခဲလၢာ်အကျါန့ၣ် တၢ်တထံၣ်မ့ၢ်တၢ်အကါဒိၣ်ကတၢၢ်လီၤ. နမ့ၢ်ဟ့ၣ်နဖိနလံၤလၢ တၢ်ကီတၢ်လီတခါဂၤ, မ့ၢ်ဟ့ၣ်နဖိနလံၤတၢ်ထူးတၢ်တီၤတခါဂ့ၤ, နမ့ၢ်ဟ့ၣ်နဖိနလံၤဒီး တၢ်မ့ၢ်ဂ့ၤ, ကါမ့ၢ်ဂ့ၤ, စဲးကဲးမ့ၢ်ဂ့ၤ, တၢ်လၢအလုၢ်အပှ့ၤကိၢ်သ့ၣ်တဖၣ်မ့ၢ်ဂ့ၤ, အဝဲကစံးဘျုးနၤ တစိၢ်ဖိဒီး ကသးပ့ၤနီၣ်ကွံာ်နၤလီၤ. ဘၣ်ဆၣ်သနာ်က့န့ၣ် နမ့ၢ်ဟ့ၣ်နဖိလၢကစၢ်ယွၤဒီးမံန့ၢ်ဘၣ်ကစၢ်ယွၤလီၤတံၢ်လီၤဆဲးန့ၣ် ကစံးဘျုးနၤတစိၤဒၣ်အသး, နမ့ၢ်တအိၣ်လၢၤဘၣ်ဆၣ် အဝဲကစံးဘျုးနၤ, ယနီၢ်ကစၢ်ယဲ ယစံးဘျုးဘၣ်ကစၢ်ယွၤဘျုးဖှိၣ်နၤ, ယမိၢ်မ့ၢ်တအိၣ်လၢ ယတၢ်အိၣ်မူဘၣ်ဆၣ်န့ၣ် ယစံးဘျုးဘၣ်အီၤဖးဒိၣ်န့ၣ်လီၤ. ဘၣ်ဆၣ်န့ၣ် အဝဲဟ့ၣ်ဂၤတၢ်ခဲလၢာ်, တၢ်ခဲလၢာ်အကျါန့ၣ် ကစၢ်ယွၤန့ၣ် မ့ၢ်တၢ်အလုၢ်အပှ့ၤကိၢ်အကတၢၢ်လၢ ယတၢ်အိၣ်မူအပူၤန့ၣ်လီၤ. ဖဲလၢပဖိသၣ်အခါန့ၣ် ပဒီပုၢ်ဝဲၢ်လံၤဂၤ ပမိၢ်န့ၣ်မၤလိဝဲလၢ ပကဘၣ်ဘါယွၤ ဖဲလၢပသ့ၣ်ညါလီၤတၢ်အဆၢကတီၢ် ပဘၣ်ဘါယွၤတဂၤ 20 ဆံ အဝဲမၤလိဝဲဂီၤခီတဘျီ, ဂီၤခီန့ၣ် ဘါယွၤတဘျီ, မုၢ်နၤခီန့ၣ် ဘါတဘျီ, အဝဲဘါယွၤဘါစူၤဝဲဒၣ်ကိးမုၢ်နံၤဒဲး ကိးမုၢ်နၤဒဲးလီၤ, ကိးမုၢ်ဂီၤဒဲးလီၤ. ဒီးအန့ၣ်အဃိသတးနီၤ ယတူၢ်လိာ်ပှၤလၢဖိသၣ်လံၤတဂၤဒံးဘၣ် ပမိၢ်န့ၣ်, ယမိၢ်န့ၣ်လီၤ. အဝဲအခိၣ်လၢပဒိၣ်ဒီးလံၤပူၤလၢ ယတၢ် ယအိၣ် ယဒိၣ်ခိၣ် ယဒိၣ်ခိၣ်ကီၢ်တစုန့ၣ် ယမိၢ်န့ၣ် တၢ်မ့ၢ်ကတိၤတၢ်ယၤအဆၢကတီၢ်န့ၣ် ကတိၤတၢ်ကတိၤဖိတဘီလၢ အတလီၤတဲာ်တခါန့ၣ်မ့ၢ်ဒၣ်လၢတၢ်ကလီၤန့ၣ် ဖိခွါဧၢ, ယဟ့ၣ်နၤလၢ တၢ်အဂၤတၢ်ထူးတၢ်တီၤတအိၣ်ဘၣ်, ယဟ့ၣ်နၤန့ၣ်ဒၣ်ထဲကစၢ်ယွၤလီၤ. နမ့ၢ်မၤန့ၢ်ကစၢ်ယွၤဒီး ကမ့ၢ်တၢ်လၢတၢ်ပီၣ်လဲၣ်နဂီၢ်လီၤ. ဒီးအဝဲဒ်အဝဲစံးဝဲဒၣ်အသိးန့ၣ်မ့ၢ်လီၤ. ဒီးအဝဲတဲဘၣ်တၢ်အံၤဘၣ်, နမ့ၢ်ပာ်ဒိၣ်ကစၢ်ယွၤန့ၣ် နမၤဒိၣ်ဒီးနဂီၢ်ဒိၣ်, နမၤဆံးဒီးနဂီၢ်ဒိၣ်လီၤ. အန့ၣ်အဃိသတးန့ၣ် မ့ၢ်တၢ်ကတိၤလၢတဘၣ်လၢဟးထီၣ်လၢနၢ်ပူၤတသ့ဘၣ်. ဘၣ်ဆၣ်န့ၣ် ပခးစၢ်ဘၣ်လၢပှဲၤဘၣ်နီၤ, ပကစၢ်ယွၤလၢပဘါဒီး မ့ၢ်ကစၢ်ယွၤလၢအမူ, ဒီးမ့ၢ်ကစၢ်ယွၤလၢ အ့ၣ်လိာ်ကွၢ်လိာ်ပှၤထီဘိတဘိယူၢ်ဃီ, ဒီးမ့ၢ်ကစၢ်ယွၤလၢပဲာ်က့ၤပှၤ, ပဲာ်က့ၤပှၤ တဘျီတခီၣ်န့ၣ် ယဲစ့ၢ်ကီးယမ့ၢ်ဒ်မ့ၢ်ယပှၤကညီတခီန့ၣ် ယမၤကမၣ်တၢ်, ယလၢကမၤက့ၤကမၤကျဲသ့ၣ်တဖၣ်အိၣ်အါလီၤ. ဖဲလၢယအိၣ်ယံၤဒီးယမိၢ် ဖဲလၢယအိၣ်ယံၤဒီး ယသရၣ်သမါတၢ်အိၣ်ဖှိၣ်သ့ၣ်တဖၣ် ယမၤကမၤတၢ် ဖးအါစ့ၢ်ကီး. ဘၣ်ဆၣ်သနာ်က့န့ၣ် ယသ့ၣ်ညါလၢ ယမိၢ်လၢဟ့ၣ်ယၤကစၢ်ယွၤန့ၣ် မ့ၢ်ပၢ်တဂၤလၢ အဲၣ်ယၤ အတၢ်အဲၣ်ယၤန့ၣ် ဒိၣ်န့ၢ်ဒံး တၢ်ကမၣ်လၢယမၤကမၣ်တၢ်အီၤသ့ၣ်တဖၣ် ဒိးဘၢကွံာ်ယတၢ်ဂံၢ်စၢ်ဘါစၢ် ယတၢ်ကမၣ် အဃိသတး အဝဲ ယအးလီၤယသးလၢကစၢ်ယွၤ ကစၢ်ယွၤဧၢ, ယအဲၣ်ဒိးအိၣ်မူအဂ့ၤကတၢၢ်ဘၣ်, ယအဲၣ်ဒိးအိၣ်မူအဂ့ၤကတၢၢ် ဘၣ်ဆၣ်သနာ်က့ ယအိၣ်မူတသ့ဘၣ်. ဘၣ်ဆၣ်သနာ်က့ ပှၤလၢအ change ကွံာ် ပှၤလၢအပြောင်းလဲကွံာ်ယတၢ်အိၣ်မူသ့န့ၣ် မ့ၢ်ဒၣ်ထဲနၤတဂၤလီၤ. နကဆီတလဲကွံာ်ယတၢ်အိၣ်မူဒီး ယတဟံးဃာ်နၤဘၣ်, နကဟံးဃာ်ယၤပူၤ လဲၤနကဆဲးခီဖျိယၤ, ဒီးယအးလီၤယသးလၢကစၢ်ယွၤ သ့ၣ်ညါလၢ မိၢ်လၢအမိတ်ဆက်န့ၢ်ပှၤကစၢ်ယွၤ ကစၢ်ယွၤန့ၣ် လၢပှဲၤဒီးတၢ်စိတၢ်ကမီၤ, လၢပှဲၤဒီးတၢ်ခဲလၢာ်, လၢပှဲၤဒီးတၢ်ခဲလၢာ်လီၤ. တၢ်ခဲလၢာ် အဝဲတဲယၤတၢ်ကတိၤလၢ နမ့ၢ်မၤန့ၢ်ကစၢ်ယွၤန့ၣ် မ့ၢ်တၢ်လၢပှဲၤလၢနဂီၢ်လီၤ. အသိးန့ၣ် ဖဲလၢပဘၣ်ကိၢ်တၢ်ဂီၤ ဘၣ်ကိၢ်ဘၣ်ဂီၤအဆၢကတီၢ်ဂၤ, ဖဲလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအဆၢကတီၢ်ဂၤ, ဖဲလၢပဘၣ်ကွၢ်ဆၢၣ်မဲာ် တၢ်သးတမုာ်အဆၢကတီၢ် ဃ့ဘါထုကဖၣ်, လိၣ်ဒၣ်ထဲတၢ်နာ်တဖၣ်လီၤ. တၢ်ဂၤတလိၣ်ဘၣ်, လိၣ်ဒၣ်ထဲတၢ်နာ်, နနာ်တၢ်မ့ၢ်သ့န့ၣ်, နနာ်တၢ်မ့ၢ်သ့န့ၣ် တၢ်နာ်န့ၣ် ကမၤဆူၣ်ဖဲနၤလီၤ. နမ့ၢ်သ့ၣ်ညါ လံာ်စီဆှံန့ၣ် လံာ်စီဆှံ ပယီၤ နမ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီကမၤဃုဖဲနၤလီၤ. လံာ်စီဆှံတဲဝဲဒၣ် လၢယိၤဟၣ်ပူၤန့ၣ်, နမ့ၢ်သ့ၣ်ညါတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီကမၤဆူၣ်ဖဲနၤလီၤ. အဃိသတးဒီး ယမၤန့ၢ်ဘၣ်မိၢ်လၢအမိတ်ဆက်န့ၢ်ယၤ လၢဟ့ၣ်ယၤအမုာ်န့ၣ်ခဲလၢာ်သးန့ၣ် လၢအဟ့ၣ်ယၤကစၢ်ယွၤန့ၣ် မ့ၢ်တၢ်လၢပှဲၤလၢနဂီၢ်လီၤ. အဃိသတးန့ၣ် ယမၤန့ၢ်ဘၣ်ကစၢ်ယွၤ ဖဲလၢယအိၣ်ယံၤဒီး ယအိၣ်ယံၤဒီးယမိၢ်ယပၢ် ယအိၣ်ယံၤဒီးတၢ်အိၣ်ဖှိၣ်အခါန့ၣ်မ့ၢ်နီၤ, တၢ်လၢယမၤန့ၢ်ဘၣ် လၢယဘၣ်ဂဲၤဆၢထၢၣ်လၢယခီၣ်သရၣ်စ့ၢ်ကီး ယလိၣ်ဘၣ်တၢ်မၤစၢၤဒီးတၢ်မၤစၢၤန့ၣ် ပှၤမၤစၢၤယၤထဲ ပှၤဂၤမၤစၢၤယၤတသ့ဘၣ်. တၢ်လိၣ်လၢပှၤအီထံအဂီၢ်န့ၣ် တၢ်ကတိၤဖိန့ၣ် ဖိဖံဖိခးမဲာ် ဖိလီၤအံၤဖိခးမဲာ်, အလၢ်န့ၣ် ပှၤလၢအမၤစၢၤယၤ ပှၤလၢအမၤစၢၤယၤအဂၤန့ၣ် တအိၣ်နီတဂၤဘၣ်, အိၣ်ဒၣ်ထဲကစၢ်ယွၤတဂၤဘၣ်. ဒီးယစံးဘျုးလၢ စံးဘျုးဘၣ် ယမိၢ်လၢ မိတ်ဆက်န့ၢ်ယၤကစၢ်ယွၤန့ၣ် ကစၢ်ယွၤလၢအဟူဝဲတဂၤန့ၣ် ဒီးယမၤန့ၢ်ဘၣ်ကစၢ်ယွၤအဃိသတးန့ၣ် ယစံးဘျုးဘၣ်စ့ၢ်ကီး ယမိၢ်မ့ၢ်တအိၣ်လၢသးန့ၣ် စံးဘျုးဘၣ်စ့ၢ်ကီးန့ၣ်လီၤ. အန့ၣ်အဃိသတးန့ၣ် မုၢ်ဂီၤဒီးဆၢကတီၢ်နၣ်ရံၣ်န့ၣ် မ့ၢ်ဒၣ် ယတၢ်ဟ့ၣ်ဂံၢ်ဘါ လၢယတၢ်လဲၤခီဖျိလၢဘၣ်ဃးဒီးမိၢ်တဂၤ လၢမိၢ်တဂၤန့ၣ် လၢဖိလံၤတဖၣ်အဖီခိၣ် လၢဟံၣ်ဖိဃီဖိအဖီခိၣ်န့ၣ် မ့ၢ်မိၢ်ဒ်လဲၣ်စ့ၢ်ကီးလဲၣ်. မ့ၢ်အဃိသတးန့ၣ် ပဝဲလၢအမ့ၢ်ဖိလံၤတဖၣ်န့ၣ် ပဘၣ်သ့ၣ်ညါက့ၤ မ့ၢ်ကဲ ယဖးထီၣ်လံာ်စီဆှံလၢမ့ၢ်ကဲန့ၣ်လီၤ. တဲဖျါလၢ ခံမိၤၡ့အဆၢဒိၣ် 20 အဆၢဖိ 10 န့ၣ် ကစၢ်ယွၤတဲဝဲဒၣ် ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤလၢ ယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်ဒီးနပၢ်တက့ၢ်. ယူးယီၣ်နမိၢ်ဒီးနပၢ်တက့ၢ်. အန့ၣ်အဃိသတးန့ၣ် နမ့ၢ်ယူးယီၣ်နမိၢ်နပၢ်န့ၣ် နတၢ်အနံၣ်လၢကထီ နကဘီၣ်ထီၣ်ညီလၢထံလီၢ်ကီၢ်ပူၤလၢကစၢ်ယွၤဟ့ၣ်လီၤနၤ, ဒီးနကမ့ၢ်ပှၤလၢ ဘၣ်မံဘၣ်ဆိကစိဒၣ်နတၢ်လီၤ. ဖဲလၢပမိၢ်ပပၢ် ဖဲလၢပမိၢ် ပမိၢ်န့ၣ် ဖဲလၢပမိၢ်တၢ်ကွၢ်ဒီးဆၢကတီၢ် တလိၣ်ဝဲဒၣ် နတၢ်ထူးတၢ်တီၤဘၣ်, တလိၣ်ဝဲဒၣ် တလိၣ်ဝဲဒၣ် နတၢ်မၤစၢၤအီၤဘၣ်. အဝဲလိၣ်ဘၣ်ဒၣ် လိၣ်ဘၣ်ဝဲဒၣ် နတၢ်အဲၣ်တၢ်ကွံ, နတၢ်ဟ့ၣ်အီၤတၢ်ဆၢကတီၢ်, နတၢ်ဟ့ၣ်အီၤ ဖဲအဝဲလိၣ်တၢ်မၤစၢၤအဂီၢ်န့ၣ် တၢ်လၢအလိၣ်ဘၣ်နတၢ်မၤစၢၤလၢအဝဲဖဲဒၣ်အလိၣ်ဘၣ်တၢ်မၤစၢၤ, ဒီးဖဲလၢန့ၣ် တၢ်လၢ သုမ့ၢ်ပှၤတၢ်ကွၢ်မး အဝဲသုမ့ၢ်အတၢ်ကွၢ်လီၤန့ၣ် အဝဲအတၢ်စံးထီၣ်တၢ် ဒီးယတကဲဘျုးကဲဖှိၣ်လၢ ယဖိယလံၤအဂီၢ်လၢၤဘၣ်, ယတကဲဘျုးကဲဖှိၣ်လၢ ယဟံၣ်ဖိဃီဖိလၢၤဘၣ်, တၢ်စံးထီၣ်အတၢ်မးနီၤ. အဃိသတးန့ၣ် ပဝဲလၢအမ့ၢ်ဖိလံၤသ့ၣ်တဖၣ်လၢသုးကူၣ်ပှဲၤသ့ၣ်တဖၣ်န့ၣ် ပဝဲလၢအမ့ၢ်ဖိလၢဟဲဒိၣ်ထီၣ်ခဲဆ့ထီၣ်ဒီး ပဘၣ်ဒိကနၣ်ပမိၢ်အကလုၢ်, ကစၢ်ယွၤတဲဒၣ် နမၤကနၣ် တၢ်သိၣ်တၢ်သီလၢ လံာ် စီၤၡလိၤမိၣ် စီၤပၤၡလိၤမိၣ်တဲဝဲဒၣ် နဘၣ်ကနၣ်နမိၢ်အတၢ်သိၣ်တၢ်သီ, တၢ်သိၣ်တၢ်သီန့ၣ်မ့ၢ်ဒၣ်လဲၣ်, တၢ်သိၣ်တၢ်သီန့ၣ်မ့ၢ်ဒၣ်ကစၢ်ယွၤအကလုၢ်ကထါ, အဲၣ်ဒိးပာ်ဖျါဒၣ်အခီပညီန့ၣ်မ့ၢ်ဒၣ်ကစၢ်ယွၤကလုၢ်ကထါ, လၢတၢ်လၢကျဲမုၢ်ကျဲတီ လၢကစၢ်ယွၤအကလုၢ်ကထါန့ၣ် နမၤဒိးန့ၢ် ဒီးဟံးဃာ် မိၢ်လၢအသိၣ်လိနၤအတၢ်ကတိၤ, လၢပလဲၤ လၢကဒိၣ်ထီၣ်ခါဆူညါ, ဒ်န့ၣ်အသိးပဝဲလၢန့ၣ် ဖိသၣ်တၢ်ကပူၤပှၤလၢပဘၣ်အံးကွံာ်ကွၢ်က့ၤ အဆၢကတီၢ်ဘၣ်လၢပဘၣ်အံးကွံာ်ကွၢ်က့ၤပမိၢ်သ့ၣ်တဖၣ်န့ၣ်, ပဘၣ်မ့ၢ်ပှၤသ့ၣ်တဖၣ်လၢ ပမၤသ့တၢ်မနုၤလၢပမိၢ်အဂီၢ်န့ၣ်, လၢပမိၢ်အဂီၢ်န့ၣ် မၤသ့တၢ်န့ၣ်, ဖဲလၢပမၤသ့ ပမၤယီၤအဂ့ၤကတၢၢ်လၢ တၢ်ခွဲးတၢ်ယာ်အိၣ်ဒီးအခါ အိၣ်ဒီးပှၤအခါန့ၣ် ပဘၣ်မၤယီၤအဂ့ၤကတၢၢ်. ယနီၢ်စၢ်ယဲ တၢ်ခွဲးတၢ်ယာ်တအိၣ်လၢယဂီၢ်လၢၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢယကြၢးမၤဒီး ယကြၢးန့ၣ် တမ့ၢ်တၢ်လၢတပှဲၤဘၣ်ဆၣ်သနာ်က့န့ၣ် တၢ်လၢယမၤအဂ့ၤကတၢၢ်လၢယမိၢ်အဂီၢ်လီၤ, ယပၢ်အဂီၢ်လီၤ. ယမၤအဂ့ၤကတၢၢ်လီၤ. ယထံၣ်လၢတပှဲၤဘၣ်, တပှဲၤဘၣ်. ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်သ့ၣ်တဖၣ် ဖဲလၢပမိၢ်အိၣ်မူဒံးအခါန့ၣ် ပဘၣ်မၤယီၤတၢ်အဂ့ၤကတၢၢ်, ပသုတမၤဖှီၣ်ဘၣ်အသးတဂ့ၤ, ပသုတမၤတူၢ်ဒွဲၣ်စံးအီဘၣ်တဂ့ၤ, ပသုတပာ်တ့ၢ်အီၤထဲတဂၤတဂ့ၤ, သးစံး, တဘျီဃီန့ၣ် ယမ့ၢ်ကတိၤယမိၢ် တဘျီဃီန့ၣ် ဃၣ်ဘၣ်အီၤ, မ့ၢ်ဘၣ်အီၤတဲ ဖိခွါန့ၣ် ယတမ့ၢ်ဘၣ်ယၤန့ၣ် ယသူၣ်ကနီၤသးကနီၤပသ့အီၤလီၤ. ယပာ်သူၣ်ပာ်သးလီၤဝါစးထီၣ်ဖဲန့ၣ် လီၤဝါယတခါလၢယမိၢ်လၢၤဘၣ်, ယဘၣ်ယိၣ်လၢအဝဲ အသးကပာ်ဖှီၣ်လၢယဂီၢ် အကန့ၣ် ဘၣ်မနုၤစ့ၢ်ကီးန့ၣ် အသူၣ်က့သးပှၢ်အဆၢကတီၢ်န့ၣ် အသးကပာ်ဖှီၣ်, ယမ့ၢ်မၤတၢ်တခါနာ်က့, ဒီးမ့ၢ်ဘၣ်ပာ်ကီတၢ်တခါနာ်က့ ယတတဲပျးအီၤဘၣ်, ယမ့ၢ်တဲပျးအီၤန့ၣ် အဝဲတၢ်ကိၢ်တၢ်ဂီၤကဘၣ်အီၤ အဃိသတးန့ၣ် ပဝဲလၢအမ့ၢ်ပှၤလီၤ လၢမူဒါအိၣ်လၢ ပဖီခိၣ်, မူဒါအိၣ်လၢ ပဖံပာ်ဖှိၣ်အဆၢကတီၢ်န့ၣ်, မူဒါအိၣ်လၢပဘၣ်ကွၢ် ပမိၢ်အဆၢကတီၢ်န့ၣ် ကွၢ်အဂ့ၤကတၢၢ် မၤအဂ့ၤကတၢၢ် အအံၤမ့ၢ်တၢ်ဆိၣ်ဂ့ၤလၢ ကစၢ်ယွၤဟ့ၣ်လီၤပှၤ, ဒီးမ့ၢ်လၢ နယူးယီၣ်နမိၢ်ဒီးနပၢ်အဃိသတးန့ၣ် နကမ့ၢ်ပှၤလၢဘၣ်ဆိၣ်ဂ့ၤပှၤလီၤ. မ့ၢ်ဝဲဒၣ် တနံၤညါအံၤ မ့ၢ်တၢ်ဟ့ၣ်ဘၣ် ဖိဒ့စၢ်လံၤသ့ၣ်တဖၣ် ဒီးဒီပုၢ်ဝဲၢ်သ့ၣ်တဖၣ် ဒီးယတၢ်ဟ့ၣ်ဘၣ်စ့ၢ်ကီး မိၢ်သ့ၣ်တဖၣ်လၢ ပဒုးထီၣ်ဖိခါဆူညါ လၢအဆီဟံၣ်ဆီသီခဲအံၤမ့ၢ်ဂ့ၤ ပဒုးထီၣ်ဖိလၢခါဆူညါသ့ၣ်တဖၣ်ဝဲ ပမ့ၢ်စ့ၢ်ကီးတၢ်ဆိကမိၣ် ပမ့ၢ်စ့ၢ်ကီးတၢ်ဂံၢ်တၢ်ဘါလၢပဂီၢ် ဒီး မိၢ်လၢအသူၣ်ကံၢ်သးပှၢ်သ့ၣ်တဖၣ်စ့ၢ်ကီး ယဆၢဂ့ၤဆၢဝါသုကိးဂၤဒဲး သုကပှဲၤဒီးတၢ်သူၣ်ခိၣ်သးခု ဒီးတၢ်သူၣ်မံသးမုာ်လၢသူၣ်ကံၢ်သးပှၢ်အဆၢကတီၢ် သုကဘၣ်တၢ်ဖှူကယာ်သုလၢသုဖိလံၤသ့ၣ်တဖၣ် လၢလၢပှဲၤပှဲၤန့ၣ် မ့ၢ်တၢ်ဆၢဂ့ၤဒီးသုတဖၣ်လၢသုဂီၢ်လီၤ. ဒီးမ်ယွၤဆိၣ်ဂ့ၤမိၢ်ကိးဒံးနီၢ်ဂၤဒဲး ဒီးမ်ယွၤဆိၣ်ဂ့ၤ ပဝဲလၢမ့ၢ်ယွၤဖိယွၤလံၤကိးဒံးနီၢ်ဂၤဒဲး ဒီးမ်ယွၤဆိၣ်ဂ့ၤ ကစၢ်ယွၤအကလုၢ်ကထါန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. အၤမ့ၣ်.